ဆၢဂ့ၤဆၢဝါလိာ်ပသးလၢကစၢ်ခရံာ်အမံၤကိးဂၤဒဲး ဟါလၢအဂ့ၤကိးဂၤဒဲးန့ၣ်လီၤ. ဒီးတဟါညါအံၤ ပဃ့ကညးဘၣ်သရၣ်မုၣ်ဒါလီၤ. တနံၤညါန့ၣ် ယကွၢ်တၢ်ဂ့ၢ်တဘျုးခါ, ဒီးတၢ်ဂ့ၢ်တဘျုးခါကျါန့ၣ် ဆိကမိၣ်ဘၣ်အံၤခီအံၤဒီးဒုးအီၣ်ခါခါ, ဒီးယကွၢ်လံာ်စီဆှံအါတက့ၢ်အဆၢသ့ၣ်တဖၣ်ဒီး လဲၤနုာ်လီၤဟံးခိၣ်နူာ်လၢလူၤကၣ်အဆၢဒိၣ် 8, နာ်က့တဟါညါအံၤန့ၣ် တၢ်လၢပအဲၣ်ဒိး ဒုးသ့ၣ်နီၣ်လိာ်သကိး ပသးလၢကစၢ်ယွၤကလုၢ်ကထါ လၢဟါဒီးဆၢကတီၢ်နၣ်ရံၣ်န့ၣ် မ့ၢ်ဝဲဒၣ်ဖဲလံာ်လူၤကၣ်အဆၢဒိၣ် 10, ဒီးမုၢ်ကၢၢ်ဒ်ပသရၣ်မုၣ် အဝဲဒၣ်ဖးဖျါထီၣ်ဝဲဒၣ်အသိးန့ၣ်လီၤ. မ့ၢ်လံာ်စီဆှံတဆၢလၢဘၣ်ခ့ဘၣ်ခါ ဘၣ်ဆၢဘၣ်ကတီၢ်ထီဘိတဘိယူၢ်ဃီ လၢတနံၤညါအံၤ ပဝဲသ့ၣ်တဖၣ်လၢပအိၣ်လၢကစၢ်ယွၤအမဲာ်ညါသ့ၣ်တဖၣ် လၢတၢ်ပာ်သူၣ်ပာ်သး ဒီးတၢ်ဘၣ်ကစၢ်ယွၤအသးန့ၣ်လီၤ. အဃိန့ၣ် တဟါညါအံၤန့ၣ် ပမ့ၢ်ကွၢ်ဒၣ်လံာ်စီဆှံအဆၢန့ၣ် ပကထံၣ်ဘၣ်ဝဲဒၣ် လၢလံာ်လူၤကၣ်အဆၢဒိၣ် 10 အဆၢဖိ 38 န့ၣ် ပကထံၣ်ဘၣ်ဝဲဒၣ် တၢ်လီၢ်တခါအံၤန့ၣ် မ့ၢ်ဝဲဒၣ် တၢ်လီၢ်လၢကစၢ်ခရံာ် ဒီးအပျဲၢ်အဘီၣ်သ့ၣ်တဖၣ်လဲၤညီနုၢ်ဝဲဒၣ်လီၤ. ဟံၣ်တဖျၢၣ်အံၤ လၢအမ့ၢ်ဝဲဒၣ် နီၢ်မၤရံ နီၢ်မၤသၣ်အဟံၣ်န့ၣ်လီၤ. ဘၣ်ဆၣ်တနံၤညါအံၤ လၢဆၢကတီၢ်ဒီးနၣ်ရံၣ်ခ့န့ၣ် ပအဲၣ်ဒိး ဒုးသ့ၣ်နီၣ်လိာ်သကိးပသး ကစၢ်အကလုၢ်ကထါ လၢတဟါညါအံၤန့ၣ် မ့ၢ်ဝဲဒၣ် တၢ်တူၢ်လိာ်ယွၤလၢဟံၣ်ပူၤ ဒီးတၢ်တူၢ်လိာ်ယွၤလၢသးပူၤအတၢ်လီၤဆီန့ၣ်လီၤ. တၢ်တူၢ်လိာ်ယွၤလၢဟံၣ်ပူၤ, တၢ်တူၢ်လိာ်ယွၤလၢသးပူၤ အတၢ်လီၤဆီန့ၣ်လီၤ. အဃိန့ၣ် တဟါညါအံၤ ကစၢ်ယွၤ လၢပအိၣ်လၢအမဲာ်ညါအံၤစ့ၢ်ကီးန့ၣ် သုတမ့ၢ်ထဲပဟဲထီၣ်လၢအတၢ်လုၢ်ဟံၣ်အပူၤ, ဒီးသုတမ့ၢ်ထဲ တၢ်လၢအိၣ်ဖျါလၢခိသ့ၣ်တဖၣ်လၢ ပအိၣ်ဒုးပအိၣ်ဒီးကစၢ်ယွၤလီၤ. ဘၣ်ဆၣ်လၢအပူၤန့ၣ် အိၣ်ဒီးတၢ်ဘၣ်ယိၣ်ဘၣ်ဘီ, အိၣ်ဒီးတၢ်ကိၢ်တၢ်ဂီၤသ့ၣ်တဖၣ် လၢတၢ်ဘၣ်ယိၣ်အကလုာ်ကလုာ်န့ၣ်လီၤ. အဃိန့ၣ် တဟါညါအံၤ ဒ်သိးပကပူၤဖျဲး ဒီးတၢ်ဘၣ်ယိၣ်ဘၣ်ဘီ တၢ်သူၣ်ကိၢ်သးဂီၤသ့ၣ်တဖၣ်န့ၣ် ကစၢ်ယွၤဘၣ်အသး လၢပကအိၣ်လၢအမဲာ်ညါ လၢသးဒ်လဲၣ်န့ၣ်လီၤ. အဃိန့ၣ် ဟါဒီးဆၢကတီၢ်နၣ်ရံၣ်အံၤ ယအဲၣ်ဒိးဒုးသ့ၣ်နီၣ်ထီၣ်က့ၤပဝဲသ့ၣ်တဖၣ် တၢ်အဒိတဲာ်ဖိတခါ ပနၢ်ဟူပူၤအီၤတဘျီဘျီ တလီၢ်လီၢ်စ့ၢ်ကီးန့ၣ်လီၤ. တဲဝဲဒၣ် Sunday School သရၣ်မုၣ်အိၣ်ဝဲဒၣ်တဂၤ, ဒီးဖဲခရံာ်အိၣ်ဖျဲၣ်အလါန့ၣ် သရၣ်ဘိးဘၣ်သ့ၣ်ညါလီၤဝဲဒၣ် တနွံညါအံၤန့ၣ် ပတၢ်ခွဲးတၢ်ယာ်လီၤလီၤဆီဆီ လၢပှၤလၢကဟံးန့ၢ်ပှၤတၢ်ရဲၣ်တၢ်ကျဲၤလၢ 25 သီအနံၤန့ၣ် မ့ၢ်ဝဲဒၣ်ဖိသၣ်တၢ်မၤလိကၠိဖိသ့ၣ်တဖၣ်လီၤ. သရၣ်မုၣ်န့ၣ် သူၣ်ပိၢ်သးဝး ပှၤကၠိဖိသ့ၣ်တဖၣ်သူၣ်ပိၢ်သးဝး လၢပဝဲသ့ၣ်ကဒုးနဲၣ်ဘၣ်ဝဲဒၣ် ခရံာ်အိၣ်ဖျဲၣ်တၢ်ဒုးနဲၣ် လၢမ့ၢ်ဒၣ်ပကစၢ်ခရံာ် အတၢ်ဟဲအိၣ်ဖျဲၣ်ထီၣ်န့ၣ်လီၤ. ဒီးပှၤအါဂၤ ဖဲသရၣ်မုၣ်သံကွၢ်ဝဲဒၣ်အပျဲၢ်ဖိသ့ၣ်တဖၣ်န့ၣ်, ဖိသ့ၣ်ဧၢ, မတၤကကဲမူခိၣ်ကလူးလဲၣ်. ဖဲန့ၣ်န့ၣ်တဲဝဲဒၣ်, ပှၤအဲၣ်ဒိးကဲမူခိၣ်ကလူး ပှၤယူၢ်ထီၣ်ပှၤစုခဲလၢာ်ဃၣ်ဃၣ်လီၤ. ဒီးပှၤသံကွၢ် မတၤအဲၣ်ဒိးကဲနီၢ်မၤရံလဲၣ်, ပိာ်မုၣ်ဖိသ့ၣ်တဖၣ်ခဲလၢာ်ဃၣ်ဃၣ်ယူၢ်ထီၣ်စုလီၤ. မတၤအဲၣ်ဒိးကဲစီၤယိၤသးလဲၣ်, ပှၤယူၢ်ထီၣ်ပှၤစုန့ၣ်လီၤ. မတၤအဲၣ်ဒိးကဲသိဖိလဲၣ်ဒၣ်လဲာ်, ပှၤယူၢ်ထီၣ်ပှၤစုအိၣ်ဒံး. ဘၣ်ဆၣ်ဖဲသရၣ်မုၣ်သံကွၢ်ဝဲဒၣ်, မတၤအဲၣ်ဒိးကဲဘူၣ်ဘျီၣ်ခိၣ်လဲၣ်, ဖဲန့ၣ်န့ၣ် မတၤမးတယူၢ်ထီၣ်စုလၢၤ. မတၤမးတအဲၣ်ဒိး ည့ဝဲဒၣ် ဂ့ၢ်လိာ်ဝဲဒၣ် ကစၢ်ခရံာ်အတၢ်ဟဲအိၣ်ဖျဲၣ်တဘျီအံၤဘၣ်. ဒီးသရၣ်မုၣ်တဲဝဲဒၣ်ဒီး ဘူၣ်ဘျီၣ်ခိၣ်မ့ၢ်တအိၣ်ဒီး တသ့ဘၣ်အဃိန့ၣ်, အဝဲလဲၤဝဲဒၣ်လၢတၢ်မဲာ်ညါန့ၣ် ထံၣ်ဝဲဒၣ်ဖိသၣ်တဂၤဘီၣ်ကလူးဖိ, ဒီးအဝဲဒၣ်ယ့နံၤဝဲဒၣ်ဖိသၣ်တဂၤန့ၣ်, တဲဒၣ်ဖိခွါဒီး ကဲပှၤလုၢ်တၢ်အဒိၣ်မး, နနီၢ်ကစၢ်ဒီး လဲၤကစီဒီး တဲယတကဲဘၣ်, ယဘၣ်ည့ကစၢ်ခရံာ်န့ၣ် ယတအဲၣ်ဒိးမၤဘၣ်. ဖဲဘျီသရၣ်မုၣ်တဂၤတဲအီၤ, ဒီးနဃ့ဃာ်နမိၢ်စူၤပာ်မ့ၢ်အီထံမး, နမ့ၢ်ကဲဝဲဒၣ် အန့ၣ်ဘူၣ်ဘျီၣ်ခိၣ်န့ၣ် သရၣ်မုၣ်ကပှ့ၤန့ၢ်နၤစူၤပာ်မ့ၢ်အီထံ တဲအနီၢ်ကီၢ်, နမ့ၢ်ပှ့ၤန့ၢ်ယၤစူၤပာ်မ့ၢ်အီထံန့ၣ် ယကကဲ, နာ်က့တမ့ၢ်ယအဲၣ်ဒိးကဲဘၣ်နီၤ, ယမ့ၢ်ဒၣ်ယသးလီ စူၤပာ်မ့ၢ်အီထံအဃိ ယကကဲ. ဘျီန့ၣ်ပှၤကၠီဝဲဒၣ် တၢ်ဒုးနဲၣ်တခါန့ၣ်လီၤ. ဒီးအဝဲဒၣ်မ့ၢ်တုၤလၢအခါန့ၣ် စီၤနီၢ်မၤရံအဖၢဖးဒိၣ်ကံ, ဒီးစီၤယသးဟဲထီၣ်, ဒီးဟးကးကၢကးကၢဒီးဟဲဖၢဖးဒိၣ်ကံဟးန့ၣ်, အဝဲဒၣ် စီၤယိၤသးဟဲသံကွၢ်, တၢ်လီၢ်အိၣ်ဒံးဧါ, တၢ်လီၢ်တအိၣ်လၢၤဘၣ်, လၢဒၢးပူၤဒုးတၢ်လီၢ်ပှဲၤလဲၣ်လံ. အဃိသတးန့ၣ် လၢနကလဲၤအိၣ်ဖျဲၣ်အဂီၢ် လၢတၢ်လီၢ်အံၤဒုးတအိၣ်လၢၤဘၣ်. ဘၣ်ဆၣ်လၢန့ၣ်နွါတဲာ်ကူအိၣ်ဝဲဒၣ်တခါ, ဘၣ်တၢ်မၤကဆှီဃာ်အီၤန့ၣ်လီၤ. ပှၤဟဲတမှံၤသ့ၣ်တဖၣ် မ့ၢ်ဟဲဝဲဒၣ် တနီၤနီၤပာ်ဝဲဒၣ်ဒီးကျီၢ်သ့ၣ်တဖၣ်န့ၣ် ပှၤပာ်န့ၢ်အီၤတၢ်လီၢ်လီၤလီၤဆီဆီဖဲဖိတခါ, လဲၤအိၣ်ဖျဲၣ်ဖဲန့ၣ် စီၤဝဲဒၣ်စၤလးတခါအံၤ အဝဲဒၣ်ကွၢ်ပံသးလံ. တုၤလၢအိၣ်ဘှံးနံၤဘျီန့ၣ် ပှၤဟ့ၣ်ထီၣ်ဝဲဒၣ် တၢ်ဒုးနဲၣ်တခါအံၤ တဂၤလၢအသနၢၣ်သယိဆါပံာ်မး, သယိဆါဂ့ၤမး, ဒီးဝဲဒၣ်ကွၢ်ဝဲဒၣ်ကတုၤလၢအခါခဲလၢာ်, ကတုၤလၢအခါခဲလၢာ် ဘၣ်ဆၣ်န့ၣ် လၢအဝဲဆ့ၣ်နီၤကွၢ်ဝဲန့ၣ် အသးကညီၤဘၣ်ဝဲဒၣ်စီၤယိၤသးဒီးနီၢ်မၤရံ လၢအဖၢဖးဒိၣ်ကံကအိၣ်ဖျဲၣ်တနၤညါအံၤလီၤန့ၣ် ဘၣ်ဟးပသ့ဒီးသံကွၢ်ဒီးအသးတမုာ် ဖဲဘျီန့ၣ်သရၣ်မုၣ်ကွၢ် နခါတုၤလံ အဝဲဒၣ်လဲၤထီၣ်, လဲၤထီၣ်ပာ်မဲာ်မွဲကစဲး, ပာ်မဲာ်ဟဲကစဲးန့ၣ် စီၤယိၤသး, စီၤယိၤသးသယိဆါဖျဲးန့ၣ် ဟဲတဲဝဲဒၣ်လၢအကလုၢ်ကနီကနီဖိန့ၣ်, တဲဝဲဒၣ်ဘူၣ်ဘျီၣ်ခိၣ်, မ့မ့ၢ်လၢယဂီၢ်န့ၣ် ယမ့ၢ်ဘၣ်မံနာ်က့လၢဃီတီၢ်ခိၣ်, ယမ့ၢ်ဘၣ်မံနာ်က့လၢတၢ်ချၢဒ် ပြဿနာ တအိၣ်ဘၣ်, ဘၣ်ဆၣ်ယမါမး တနၤညါအံၤကအိၣ်ဖျဲၣ်လီၤ. ဒီးဖိသၣ်တဂၤအံၤကအိၣ်ဖျဲၣ်အဂီၢ်န့ၣ် တၢ်လီၢ်ဖိတဒၢးဖိမး နကျဲၤန့ၢ်ယၤတသ့, တၢ်ပျၢ်စါန့ၣ်ဘၣ်ညံလီၤန့ၣ်, တအိၣ်ဘၣ်, နဃ့ကညးယၤထဲလဲၣ်ထဲလဲၣ်တအိၣ်ဘၣ်. ဖဲန့ၣ်စီၤယိၤသးန့ၣ် အမဲာ်ဟးဂီၤ, လီၤဆီဒၣ်တၢ်နီၢ်မၤရံန့ၣ် အမဲာ်တဂ့ၤလၢၤဘၣ်, အဟဲဖၢန့ၣ်ဆါလံ, အဒၢလီၤ, ပမ့ၢ်တဲထံဒၢသ့ၣ်ဖးလၢာ်အံၤ, နီၢ်စီၤအဆ့ၣ်န့ၣ်တဂ့ၤလၢၤ, ဘူၣ်ထီၣ်အံၤမး ဘူၣ်ထီၣ်ဖးဒိၣ်, ဖဲန့ၣ်ဘျီန့ၣ် စီၤယိၤသးတရံးဃီအမဲာ်ကဲဒၣ်နီၢ်မၤရံဧၢ, နဂီၢ်တၢ်လီၢ်တအိၣ်လၢၤပျၢ်လဲၣ်, ပကဘၣ်က့ၤလၢသ့ ကွၢ်လီၤလၢကျဲမုၢ်ခိၣ်ဂ့ၤ လၢတၢ်ကပၤ, ပမ့ၢ်ဘၣ်အိၣ်ဖျဲၣ်, မ့မ့ၢ်နွါတဲကူန့ၣ်သ့, ဖဲန့ၣ်မ့ၢ်အသးဘၣ်ဒိနၤဧၢ, အသးဘၣ်ဒိဘျီန့ၣ် နီၢ်မၤရံဒီးစီၤယိၤသး တရံးဃီအသးက့ၤသၢခါလွံၢ်ခါန့ၣ်, အဝဲဒၣ်အသးသူၣ်ဃီ ဒီးကိးဒၣ်, နီၢ်မၤရံဒီးစီၤယိၤသး အိၣ်ခိးယၤမီၢ်ကူ, ဖဲန့ၣ်ဘျီန့ၣ် ကမျၢၢ်န့ၣ် ဟဲဘါယွၤသ့ၣ်ညါန့ၢ်ကၢဝဲလီၤန့ၣ်, တၢ်ကစၢ်ခရံာ်န့ၣ် ကဘၣ်အိၣ်ဖျဲၣ်လၢနွါတဲကူလီၤန့ၣ်, ဘၣ်ဆၣ်ဖိသၣ်တဂၤအံၤလဲၤကိးတ့ၢ်ဝဲဒၣ်နီၢ်မၤရံဒီးစီၤယိၤသး မ့ၢ်ကတဲတၢ်မနုၤလဲၣ်န့ၣ် ပှၤစ့ၣ်ဝံၤစါဝဲ သးစၢၢ်ဆၢဒီးတနီၤဒ်နံၤလံ သရၣ်မုၣ်ဒ်အမဲာ်ဂီၤဒိၣ်မး, မ့ၢ်ယပျဲၢ်တဂၤအံၤကရှဲခွဲးယၤလီၤ. ဖဲဘျီန့ၣ် အိၣ်ကဒီးမီၢ်ကူ, ဟဲက့ၤလၢယအိၣ်တဘျီ, နပျၢ်ဃာ်မ့တမ့ၢ်ဒ်န့ၣ်နာ်က့ ပှၤကိးနၤနဘၣ်ဟဲက့ၤလီၤ. ဖဲလီၤစီၤယိၤသးတဲအီၤဒၣ် တၢ်မနုၤလဲၣ်, နအဲၣ်ဒိးတဲပှၤတၢ်မနုၤအိၣ်တ့ၢ်ဒ်လဲၣ်. တဲဝဲဒၣ် အနီၢ်အံၤတဲသု, တၢ်လီၢ်တအိၣ်လၢၤဘၣ်န့ၣ်ဘၣ်, တၢ်လီၢ်တအိၣ်နီတခါလၢၤဘၣ်. နာ်က့ ယအိၣ်ဒံးယမံအဒၢးတဒၢးဒံး, အိၣ်တ့ၢ်ဒံးယမံအဒၢးတဒၢးဒံး, ယအိမ်ခန်းအိၣ်တခန်းဒံး. တနၤညါအံၤန့ၣ် လဲၤအိၣ်ဖျဲၣ်နမါ, မၢကစၢ်ခရံာ်အိၣ်ဖျဲၣ်ဝဲဒၣ်လၢယဒၢးပူၤ. ပှၤကမျၢၢ်သ့ၣ်တဖၣ်နံၤတချုးနၤ ဟဲက့ၤလီၤပှၤဘါယွၤဝံၤကိးဂၤဒဲး ပှၤက့ၤလီၤလၢ ဟ့ၣ်, တနံၤညါအံၤ Christmas အထူးအဆန်းနၤဧၢ, ကစၢ်ခရံာ်အိၣ်ဖျဲၣ်လၢ hotel အိၣ်ဖျဲၣ်လၢအိမ်ခန်း ကျကျနန, ပှၤဟဲက့ၤတဲလီၤအသးဒီး ပှၤနံၤဒီးပှၤသးခုစ့ၢ်ကီးန့ၣ် တၢ်ဒုးနဲၣ်ဝံၤဘျီန့ၣ် ကၠိဖိသ့ၣ်တဖၣ်သရၣ်မုၣ်ကိး သရၣ်မုၣ်ဟ့ၣ်အီၤသယါလိ, တုၤလၢဖိသၣ်တဂၤန့ၣ် တၢ်စိာ်ဟဲဖဲဘ့ၣ်လီၤန့ၣ်တဲ, နၤအံၤမ့ၢ် နလဲၤမၤမဲာ်ဆှးတချုးနၤ ပှၤလၢကမျၢၢ်မဲာ်ညါဘၣ်မလဲၣ်. ဖဲဘျီန့ၣ် အဝဲတဲသရၣ်မုၣ် နဆိကမိၣ်ကွၢ်, ယဘၣ်ဆိကမိၣ်ဒံးတၢ်မနုၤလဲၣ်, နလဲၤမၤမဲာ်ဆှးပှၤန့ၣ် ယဘၣ်ဆိကမိၣ်ဒံးတၢ်မနုၤ, တဲတနံၤနံၤ တနံၤနံၤ ကစၢ်ခရံာ်မ့ၢ်ဟဲအိၣ်ဖျဲၣ်, ဟဲဒိတကျိာ်တြဲၤတဒၢတဒၢတဒၢ, တြဲၤသ့ၣ်တဖၣ်တီဒီးလၢအဂီၢ်နီတတီၤအဃိန့ၣ် ဘၣ်လဲၤအိၣ်ဖျဲၣ်လၢနွါတဲကူ မ့ၢ်တနံၤညါအံၤမ့ၢ် ယဒုးအိၣ်ဖျဲၣ်ကစၢ်ခရံာ်လၢနွါတဲကူနီတစဲးဧါ, ယကဒုးအိၣ်ဖျဲၣ်လၢယခါပူၤလီၤ. အဃိန့ၣ် ဆၢကတီၢ်ဒီးနၣ်ရံၣ် 20 စ့ၢ်ကီးန့ၣ် နီၢ်မၤရံ ဒီးနီၢ်မၤသၣ် သိၣ်လိပဝဲသ့ၣ်တဖၣ် လၢတနံၤညါအံၤ အဝဲသ့ၣ်အတၢ်ကွဲမုာ်ဒၣ်ကစၢ်ခရံာ်, ဒီးကစၢ်ခရံာ်န့ၣ် ဟဲန့ၢ်ယၤလၢဟံၣ်တဖျၢၣ်အံၤလီၤ. ဟဲန့ၢ်ယၤဝဲဒၣ်လၢဟံၣ်တဖျၢၣ်အံၤလီၤ. အဃိန့ၣ် တနံၤညါအံၤန့ၣ် ပဝဲသ့ၣ်တဖၣ် ပအိၣ်ဒီးတၢ်ဂံၢ်စၢ်ဘါစၢ်အါမံၤ, ပအၢၣ်လီၤ, တဘျီဘျီပှၤတနီၤနီၤန့ၣ် ပအၢၣ်လီၤ. ယကသ့ၣ်နီၣ်နၤလၢတၢ်ထုကဖၣ် ဘၣ်ဆၣ် ပဝဲသ့ၣ်တဖၣ် ပသးပ့ၤနီၣ် ပူၤပူၤနွ့နွ့, ယထံသကိးသရၣ်စိပှဲၤန့ၣ် မၤကနၣ်တဲလၢ်လၢ်ဧၢ သ့ၣ်နီၣ်ခွါမါလၢတၢ်ထုကဖၣ်နီၢ်နီၢ်နီၢ်, ခဲမုၢ်ဆ့ၣ်ကဘၣ်ဖံးတၢ် student visa စိတ်ချ တၢ်အံၤ သူငယ်ချင်းအချင်းချင်း နီၤ, တကွဲးနီၣ်ဃာ်လၢလံာ်ပူၤဘၣ်, စိတ်ချ ဘၣ်ဆၣ်တဂီၤညါအံၤလီၤတဲ သရၣ်ဧၢ နဘါထုကဖၣ် ခိးမါမါန့ၣ် student visa အံၤ မါယတဘါထုကဖၣ်ဘၣ်န့ၣ် ယဘါထုကဖၣ်အံၤလၢ အဝဲ citizenship န့ၢ်ဘၣ် တၢ် citizen အဝဲဒၣ် visa န့ၢ်ဘၣ်, ယသ့ၣ်နီၣ်ဒၣ် အိ ယသ့ၣ်နီၣ်လီၤ ယသးခံလီၤလၢနပှၤဖျိလံ. အဃိန့ၣ် တနံၤအံၤပဝဲသ့ၣ်တဖၣ်စ့ၢ်ကီး ဒီဘျီပအၢၣ်လီၤအီလီၤဒၣ်လီၤတံၢ်လီၤဆဲး, ဘၣ်ဆၣ်ပသးပ့ၤနီၣ်ဝဲအိၣ်န့ၣ်လီၤ. အဃိန့ၣ် တနံၤညါအံၤစ့ၢ်ကီး ပှၤကိးဂၤဒဲး အိၣ်ဒီးတၢ်ဂံၢ်စၢ်ဘါစၢ်လီၤ. ဘၣ်ဆၣ်တနံၤညါအံၤန့ၣ် ပမ့ၢ်ကွၢ်ဝဲဒၣ် လၢလံာ်လူၤကၣ်အဆၢဒိၣ် 10, လံာ်လူၤကၣ်အဆၢဒိၣ် 10 အဆၢဖိ 38 ဖဲန့ၣ် ပမ့ၢ်ကွၢ်ဝဲဒၣ်ဒ်လဲၣ်, ဒီးတၢ်မၤအသးဖဲအလဲၤတၢ်အဖၢမုၢ်ဒီး, အဝဲသ့ၣ်လဲၤနုာ်ဆူသဝီတဖျၢၣ်အပူၤ, ဒီးပိာ်မုၣ်အမံၤနီၢ်မၤသးတဂၤတူၢ်လိာ်အီၤလၢအဟံၣ်ပူၤလီၤ. လံာ်စီဆှံပာ်ဖျါဝဲဒၣ် နီၢ်မၤသးအဂ့ၢ်လၢအဆိန့ၣ်လီၤ. ပှၤကွဲမုာ်ဝဲဒၣ်ကစၢ်ခရံာ်, ဒီးဟံၣ်တဖျၢၣ်လၢဘၣ်တၢ်ကွဲဝဲဒၣ်ကစၢ်ခရံာ်န့ၣ်, ပှၤတီခိၣ်ရိၣ်မဲတၢ်မ့ၢ်ဒၣ်နီၢ်မၤသးန့ၣ်လီၤ. နီၢ်မၤသး တူၢ်လိာ်ဝဲဒၣ်ကစၢ်ခရံာ်လၢအဟံၣ်ပူၤန့ၣ်လီၤ. နီၢ်မၤရံန့ၣ် အဝဲဒၣ် ပကထံၣ်ဘၣ်ဝဲဒၣ် အပုၢ်လၢမ့ၢ်နီၢ်မၤရံန့ၣ် ဘၣ်တၢ်ပာ်ဖျါထီၣ်လၢခံဂၤတဂၤန့ၣ်လီၤ. အဃိန့ၣ် တနံၤညါအံၤ ပကမၤလိသကိးဝဲဒၣ် တၢ်ဂ့ၢ်တခါအံၤန့ၣ် မ့ၢ်တၢ်တခါလၢယထိၣ်အီၤ, ဒီးတနံၤဘၣ်တနံၤ အတၢ်အိၣ်မူဒီးယဆိကမိၣ်, တနံၤညါအံၤပဝဲသ့ၣ်တဖၣ်စ့ၢ်ကီး ပအိၣ်လၢကစၢ်ယွၤအမဲာ်ညါလီၤ. ဘၣ်ဆၣ်တနံၤညါအံၤ ပသးအီၤန့ၣ် တၢ်လၢကစၢ်ယွၤသးလီတမံၤ, ဘၣ်ဆၣ်ပဝဲသ့ၣ်တဖၣ် ပိာ်မူဝဲဒၣ်တမံၤအိၣ်ဝဲဒၣ်စ့ၢ်ကီးန့ၣ်လီၤ. စီၤတၢ်တူၢ်လိာ်တမှံၤ, တၢ်တူၢ်လိာ်တမှံၤန့ၣ် မ့ၢ်တၢ်တခါလၢနကွဲမုာ်အီၤဝံၤ, ဒီးတနံၤညါအံၤ နတၢ်မၤအါဝဲဒၣ်လၢနကဒီအီၣ်ဒီအီ မ့ၢ်တၢ်တခါလၢမၤညီနုၢ်အသး လၢတနံၤညါအံၤ ပဝဲသ့ၣ်တဖၣ်စ့ၢ်ကီး ဖဲတမှံၤတပျီၤတုၤလၢပဟံၣ်န့ၣ်လီၤ. အလဲၤတုၤလၢအမဲရကၤလၢ Bakersfield န့ၣ် ပဒီပုၢ်ဝဲၢ်သ့ၣ်တဖၣ်လွံၢ်ဂၤယဲၢ်ဂၤန့ၣ် ပှၤပာ်အီၤတဂၤတဆံး ယၤတဂၤတဆံး, မ့မ့ၢ်ယၤဒီးမမအနူဖိ, ပလဲၤအိၣ်ဘၣ်လၢပဒီပုၢ်ဝဲၢ်ခွါတဂၤအဟံၣ်, အဝဲမ့ၢ်ဝဲဒၣ်သရၣ်မုၣ်အဲၣ်ဝါ, အဖိ သရၣ်မုၣ် မ့ၢ် အဝဲဒၣ်သရၣ်မုၣ်အဲၣ်နၤမ့ၢ်စ့ဖးအဖိခွါန့ၣ် အဝဲ မ့ၢ်ပှၤတဂၤလၢ အစေတနာဒ်ဂ့ၤမး, ဘၣ်ဆၣ်ကတိၤတၢ်စှၤမးနီၤ, ကတိၤတၢ်စှၤယံၤတယံၤ, ကတိၤပယီၤတလီၢ်တဘၣ်နီတဖျၢၣ်, ဖဲန့ၣ်နလဲၤအိၣ်လၢဟံၣ်ဒၣ်, နလဲၤအိၣ်လၢယၤ အဝဲမ့ၢ်ကတိၤတဘီမး, နဘၣ်စံးဆၢတဘီ, ဒီးနကကတိၤအီၤလၢဘိၣ်ပျုၤပျုၤငါငါဒီး နကလီၤဝီန့ၣ်, မ့ၢ်အ standard တထီၣ်ဘးထဲသိးန့ၣ်, အဘျီန့ၣ်, ဝဲဒၣ်ပဆ့ၣ်နီၤဆ့ၣ်နီၤ ဆ့ၣ်နီၤဆ့ၣ်နီၤဘျီ လၢခံဘျီန့ၣ် တသီခံသီဒ်ပကတိၤတၢ်ဒီးဒံးကွၢ်, လၢခံလီၤဝဲပကိၢ်လီၤဝဲနာ်က့လၢာ်လီၤ, လၢခံလီၤပကွၢ် ပဆါကွၢ်လၢတဂၤဘၣ် အဝဲမ့ၢ်အိၣ်လၢတၢ်မဲာ်ညါပတဟဲထီၣ်ဧါ, အဝဲမ့ၢ်အိၣ်လၢတၢ်မဲာ်ညါပတဟဲထီၣ်, ပှၤအကိၣ်မံလၢတၢ်မၤ မၤဝဲပဟဲထီၣ် ဖဲအိၣ်ယံာ်နုာ်ကၠါဖဲအီၣ်အဲၣ်ပသးဝဲတၢ်ဝဲ အဝဲဘၣ်က့ၤဖဲက့ၤလီၤ, ဝဲတဲဒၣ်ဒ် အလလပှၤတမှံၤခံဂၤဟဲန့ၣ် တမၤအသးဒီးသး အန့ၣ် ရင်းရင်းနှီးနှီးဘၣ်, က့ၤတဲဝဲဒၣ် ပှၤလၢအခိၣ်ဃၢၤသ့ၣ်တဖၣ်, လံနသးကလဲၤရင်းနှီးအဂီၢ် နကိၢ်လီၤဝါမးတအိၣ်လၢၤန့ၣ် လဲၤစီလံန့ၣ် အဃိန့ၣ် ယဆိကမိၣ်ဟံၣ်ဃီစ့ၢ်ကီး, တုၤလၢနလဲၤ, တုၤလၢနရ့လိာ်ဘၣ်ထွဲနသး, တုၤနဟံၣ်ကစၢ်အတၢ်မၤအါတုၤဒၣ်လဲာ်လၢကွၢ်နမဲာ်တချုး ဟံၣ်ကစၢ်လၢနလဲၤအိၣ်လၢဟံၣ်ဒီး အတၢ်မၤအါဝဲဒၣ်လၢတၢ်ဖီအီၣ်တ့ၤအီၣ်ဒီး ဟဲအိၣ်သကိးနၤတချုးန့ၣ် ယဆိကမိၣ် မ့ၢ်တၢ်တခါလၢတနံၤညါအံၤ ကစၢ်ခရံာ်စ့ၢ်ကီး အဝဲဒၣ် ဖျါဝဲဒၣ်လၢတဘၣ်သူၣ်ဘၣ်သးဝဲဒၣ်ဘၣ်. အဂ့ၢ်ဒ်လဲၣ်, အဝဲဒၣ်ဟဲဝဲဒၣ် လၢဟံၣ်တဖျၢၣ်အံၤအပူၤန့ၣ် ဒ်မ့ၢ်ဒၣ်ယွၤအဖိခွါတဂၤအသိးန့ၣ် ကအဲၣ်ဒိးတဲဝဲဒၣ်ဟံၣ်ဖိဃီဖိသ့ၣ်တဖၣ်, ကအဲၣ်ဒိးကတိၤတၢ်ဒီးဟံၣ်ဖိဃီဖိသ့ၣ်တဖၣ်, ဒီးကအဲၣ်ဒိးရ့လိာ်မုာ်လိာ်အသးဒီး ဟံၣ်ဖိဃီဖိသ့ၣ်တဖၣ်န့ၣ်လီၤ. ဘၣ်ဆၣ်ပထံၣ်ဘၣ်ဝဲဒၣ်ဖဲန့ၣ် နီၢ်မၤသးန့ၣ် အဝဲဒၣ်အတၢ်မၤအါဝဲဒၣ် လၢတၢ်လီၢ်ခံတပၤန့ၣ်လီၤ. အဃိသတးန့ၣ် တနံၤညါအံၤန့ၣ် ဟ့ၣ်တၢ်ဆၢကတီၢ် လၢကစၢ်ယွၤတချုးဘၣ်, ကွဲမုာ်ဝဲဒၣ်ကစၢ်ယွၤလၢအဟံၣ်ပူၤ, ဘၣ်ဆၣ်ဟ့ၣ်တၢ်ဆၢကတီၢ်လၢ ကကနၣ်ကစၢ်ယွၤ, ဒီးကရ့လိာ်မုာ်လိာ်သးဒီးကစၢ်ခရံာ်ဒီးပျဲၢ်သ့ၣ်တဖၣ် ဟ့ၣ်ဝဲဒၣ်တချုးဘၣ်န့ၣ်လီၤ. အဃိန့ၣ် တနံၤညါအံၤစ့ၢ်ကီး ပဝဲသ့ၣ်တဖၣ်ပတၢ်မၤဒုးကအါလီၤ. ဘၣ်ဆၣ်တနံၤအံၤ ပတၢ်မၤသုတအါတုၤဒၣ်လဲာ်လၢ ပဟ့ၣ်တၢ်ဆၢကတီၢ်လၢကစၢ်ယွၤတချုးဘၣ်ဒ်သုတမ့ၢ်ထဲန့ၣ်တဂ့ၤ. ပှၤမံၤသၣ်ဖျါလၢမ့ၢ်ဒၣ် ရုပ်ရှင်မင်းသမီး လၢမ့ၢ် Monroe, Billy Graham န့ၣ် ကစၢ်ယွၤကတိၤတၢ်ဒီးအီၤ, ဒီးတဲလဲၤလဲၤလၢ Monroe အိၣ်န့ၣ် လဲၤတဲအီၤလၢယအဲၣ်အီၤ. သရၣ် Billy Graham လဲၤဝဲဒၣ် စးထီၣ်လၢဂီၤခီန့ၣ် အဝဲဒၣ်လဲၤ ခီဝဲဒၣ် စးထီၣ်လၢဂီၤခီ ခီခီခီဒီး ဖးယံာ်ကံလံ မင်းသမီးတဂၤန့ၣ် ဟဲထီၣ်တချုးဘၣ်. လၢခံပှၤခီတၢ်တကျါန့ၣ် အါနၢ်ဝဲဒၣ်တၢ်သရၣ်တၢ်မၤတၢ်မၤအါ ဒီးမ့ၢ်ပှၤလုၢ်ဒိၣ်ပှ့ၤဒိၣ်မံၤသၣ်ဖျါတဂၤ လၢခံဒီးလဲၤတဲဒၣ်သရၣ်ဟဲခီနၤယံာ်လံ မင်းသမီးဧၢ, ဖဲန့ၣ်ဘျီအဝဲဒၣ်တဲ လဲၤတဲသရၣ် ယတၢ်ဆၢကတီၢ်လၢယကနာ်ကစၢ်အကလုၢ်ကထါအဂီၢ်န့ၣ် ယတၢ်ဆၢကတီၢ်တအိၣ်ဘၣ်. ယတၢ်ဆၢကတီၢ်တလၢဘၣ်န့ၣ်လီၤ. အဃိတနံၤညါအံၤပဝဲသ့ၣ်တဖၣ်စ့ၢ်ကီး ပကွဲမုာ်ဝဲဒၣ်ကစၢ်ယွၤလၢပဟံၣ်ပူၤ, ပအိၣ်စ့ၢ်ကီးလၢကစၢ်ယွၤအဂၢၢ်ပူၤ လၢအမ့ၢ်တၢ်လုၢ်ဟံၣ်ပူၤမ့ၢ်လံ. ဘၣ်ဆၣ်တနံၤညါအံၤ ပကွၢ်ကစၢ်ယွၤအမဲာ်ချံကစီဒီဧါ, ပဟ့ၣ်ကစၢ်ယွၤတၢ်ဆၢကတီၢ်ချံကစီဒီဧါ. တနံၤညါအံၤ ပဝဲသ့ၣ်တဖၣ် မ့ၢ်ဝဲဒၣ် တၢ်လၢပကမၤလိအီၤ လၢဟါဒီးဆၢကတီၢ်အံၤန့ၣ်လီၤ. အဃိန့ၣ် တၢ်ဂ့ၢ်တၢတခါ လၢပကဟံးန့ၢ် ဒီးမၤလိသကိးအီၤ လၢဟါဒီးဆၢကတီၢ်နၤအံၤန့ၣ် မ့ၢ်ဝဲဒၣ် နီၢ်မၤရံအတၢ်တူၢ်လိာ်ယွၤ လၢ နီၢ်မၤရံတူၢ်လိာ်ယွၤအကလုၢ်လၢသးန့ၣ်လီၤ. ကဲ ပကဖးသကိးလံာ်စီဆှံ, ပကဖးသကိးလံာ်စီဆှံ လၢအမ့ၢ်ဒၣ် 39 န့ၣ်, ပမ့ၢ်ထံၣ်ပကဖးဒီးထါညါပကဆၢလီၤဂာ်သကိးဒီးနီၢ်မၤရံ, ဖးဒီးကဲထီၣ်စ့ၢ်ကီးနီၢ်မၤရံလၢအလီၤဂာ်ဒီး တနံၤအံၤပှၤအိၣ်လၢကစၢ်ယွၤအမဲာ်ညါလၢသးန့ၣ်တက့ၢ်. ကဲတဲဝဲဒၣ်ဒ်လဲၣ်. ဒီးပိာ်မုၣ်န့ၣ် အဒီပုၢ်ဝဲၢ်မုၣ်ကိးဝဲလၢနီၢ်မၤရံအိၣ်ဝဲတဂၤလီၤ. အဝဲဒၣ်န့ၣ် ဆ့ၣ်နီၤလၢကစၢ်အခီၣ်ထံး, ဒီးကနာ်အကလုၢ်လီၤ. ဖဲပကထံၣ်ဘၣ်ဒၣ်တၢ်ခံခါတၢတခါ, ဆ့ၣ်နီၤလၢအခီၣ်ထံး ပမ့ၢ်ကွၢ်ဒၣ်လံာ်စီဆှံတနီၤန့ၣ် သူဝဲဒၣ် လၢအဝဲဒၣ်ဆ့ၣ်နီၤလၢကစၢ်အခီၣ်ထံး တဲဝဲဒၣ်ဒ်န့ၣ်, ဒီးခံခါတခါန့ၣ် တၢ်လၢပမၤလိန့ၣ် အဝဲဒၣ်ကနာ်ဝဲဒၣ် ကစၢ်အကလုၢ်ကထါန့ၣ်လီၤ. အဃိန့ၣ် တနံၤညါအံၤပဝဲသ့ၣ်တဖၣ်စ့ၢ်ကီး အဝဲဒၣ်ပာ်ဖျါဝဲဒၣ် အတၢ်အိၣ်သညူးသပှၢ် ဒီးဒိကနၣ်ကစၢ်ယွၤအကလုၢ်ကထါ လၢတၢ်သးစၢၢ်ဆၢအပူၤန့ၣ်လီၤ. အဝဲဒၣ်အတၢ်သးစၢၢ်ဆၢဝဲဒၣ် ကစၢ်ယွၤအကလုၢ်ကထါန့ၣ်, တနံၤညါအံၤအဝဲဒၣ်ကွၢ်ဒၣ်ပကစၢ် လၢကွၢ်ဒၣ်ကစၢ်ခရံာ်ကတိၤတၢ်ဒီးအီၤ, ဒီးအသးစၢၢ်ဆၢတၢ်ဒီးကစၢ်အဃိန့ၣ်, နီၢ်မၤရံ လၢအတၢ်အိၣ်လၢကစၢ်ယွၤအမဲာ်ညါအံၤန့ၣ် အဝဲၢ်မုၣ် လၢဟဲက့ၤဆ့ၣ်နီၤကနၣ် ဟးထီၣ်မီကိလဲၤဖးကပူၤ, ဟးထီၣ်မီကိလဲၤသုးလဲၤကျဲတၢ်န့ၣ် အမဲာ်အိၣ်အသးဒ်လဲၣ်ဒ်လဲၣ်န့ၣ်, နီၢ်မၤရံ အဝဲဒၣ်ကွၢ်ဝဲဒၣ်တချုးဘၣ်, ဒီးတကွၢ်စ့ၢ်ကီးဘၣ်အဃိန့ၣ်, အဝဲၢ်န့ၣ်ပာ်ဒ့ၣ်ပာ်ကမၣ်အီၤ လၢအတၢ်တကနၣ်အီၤ ဒီးတမၤစၢၤအီၤဘၣ်န့ၣ်လီၤ. အဃိန့ၣ် ပဝဲသ့ၣ်တဖၣ်လၢလံာ်စီဆှံအပူၤန့ၣ် တၢ်သးစၢၢ်ဆၢဒီးကစၢ်ယွၤ လၢတၢ်အိၣ်လၢကစၢ်ယွၤအခီၣ်ထံးန့ၣ်, တနံၤညါအံၤပအဲၣ်ဒိးပာ်ဖျါဝဲဒၣ် လၢလံာ်လူၤကၣ်အဆၢဒိၣ် 19 အဆၢဖိ 4 ဖဲန့ၣ် ပကထံၣ်ဘၣ်ဒၣ်ပှၤတဂၤန့ၣ်လီၤ. တမ့ၢ်ပှၤအဒိၣ်ပှၤအထီဘၣ်, တမ့ၢ်ပှၤအဂ့ၤအဝါလၢပှၤပာ်ပနီၣ်ဘၣ်. ဘၣ်ဆၣ်ပမ့ၢ်ကွၢ်ဖဲလူၤကၣ်အဆၢဒိၣ် 19 အဆၢဖိ 4 န့ၣ် ဖဲန့ၣ်ပကထံၣ်ဘၣ်ဒၣ်မတၤလဲၣ်န့ၣ်, ကဲ ပသးကွၢ်ဝဲဒၣ် အဝဲအဲၣ်ဒိးထံၣ်ကစၢ်ခရံာ် ဒီးအဲၣ်ဒိးရ့လိာ်အသးဒီးကစၢ်ခရံာ်အဃိန့ၣ် ပမ့ၢ်ကွၢ်ဒၣ်ဖဲ လံာ်လူၤကၣ်အဆၢဒိၣ် 19 အဆၢဖိ 4 န့ၣ် တဲဒ်လဲၣ်, ဒီးလဲၤဃ့ၢ်ဝဲလၢညါဒီး လဲၤထီၣ်လၢသိဝံၣ်ဒၢတထံးအခံ ဒ်သိးအကထံၣ်ဘၣ်အီၤလီၤ. တၢ်လၢကစၢ်ခရံာ်န့ၣ် ပှၤကိးဂၤဒဲးဆၢထံၣ်ဘၣ်အီၤလီၤ. ဘၣ်ဆၣ်ပှၤလၢအဒ်သိးစီၤစဃဲၤတဂၤအံၤ ကထံၣ်ဝဲဒၣ်ကစၢ်ယွၤအဂီၢ်ဒ်န့ၣ် မ့ၢ်တၢ်ကီကတၢၢ်လီၤ. လံာ်စီဆှံတဲဒၣ်မနုၤလဲၣ်, အနီၢ်ဖိဖုၣ်ဒဲး ပှၤတနီၤနီၤတဲဒၣ်မနုၤလဲၣ်, အနီၢ်သးအတီၤဖုၣ်ဝဲဒၣ်န့ၣ်လီၤ. အဃိန့ၣ် ပှၤလၢအနီၢ်သးအတီၤဖုၣ်သ့ၣ်တဖၣ်အံၤ ကထံၣ်ကစၢ်ခရံာ် တမ့ၢ်တၢ်လၢအညီဘၣ်. ဒီးခံခါတခါန့ၣ် သးကွၢ်အဝဲဒၣ်ကဟဲထံၣ်ဝဲကစၢ်ခရံာ်န့ၣ် အဝဲဒၣ်န့ၣ် ထံၣ်ဝဲဒၣ်တသ့ဘၣ်. ဖဲပမ့ၢ်ကွၢ်လၢလံာ်စီဆှံပူၤန့ၣ် ပကထံၣ်ဘၣ်ဒၣ်လၢ အဝဲဒၣ်ထံၣ်ဝဲဒၣ်ကစၢ်ခရံာ်တသ့ဘၣ်န့ၣ် လၢတၢ်မနုၤလဲၣ်န့ၣ် ဖးကွၢ်ဖဲအဆၢဖိ 3 န့ၣ်တဲလဲၣ်, ဒီးယ့ၣ်ၡူးမ့ၢ်မတၤမတၤန့ၣ် ဃုထံၣ်ဝဲ, ဒီးထံၣ်ဝဲတသ့ဘၣ်လၢပှၤဂီၢ်မုၢ်အဃိလီၤ. တနံၤညါအံၤ အဝဲမ့ၢ်ပိာ်ဒၣ်ပှၤဂီၢ်မုၢ်အခံန့ၣ် ထံၣ်ဝဲတသ့ဘၣ်. အဂ့ၢ်ဒ်လဲၣ် အနီၢ်ဖိဖုၣ်, ဒီးအဝဲဒၣ်လဲၤဝဲဒၣ်တသ့ဘၣ်အဃိန့ၣ် ဒ်သိးကထံၣ်ဝဲဒၣ်ကစၢ်ခရံာ်အဂီၢ်န့ၣ် အဝဲဒၣ်လဲၤဘျီဆိဝဲဒၣ် ကျဲလၢကစၢ်ခရံာ်ကလဲၤဝဲဒၣ်န့ၣ်လီၤ. ဒီးတကးဒံးဘၣ် အနီၢ်ဖုၣ်န့ၣ် ဘၣ်သ့ၣ်သ့ၣ်ပှၤဟဲမံတုၤကွၢ်တဖျါဘၣ်အဃိ လဲၤထီၣ်ကဒီးလၢတၢ်မနုၤလဲၣ်, သိဝံၣ်ဒၢအခံ ဒီးအဝဲဒၣ် ဒ်သိးကထံၣ်ဘၣ်ကစၢ်ခရံာ်အဂီၢ်န့ၣ် အဝဲအိၣ်ကတဲာ်ကတီၤဆိသး, ခီၣ်ဆိတၢ်, ကွၢ်လီၤဆိတၢ်, လဲၤဆိတၢ်န့ၣ်လီၤ. အဃိပကထံၣ်ဘၣ်ဖဲကစၢ်ခရံာ်ဟဲဝဲဒၣ်လၢကျဲတဘိန့ၣ်န့ၣ် အဝဲဒၣ်ကွၢ်ထီၣ်ဝဲဒၣ်ဆူသိဝံၣ်ဒၢအခံဒီး ထံၣ်ဝဲဒၣ်စီၤစဃဲဒီးတဲဝဲဒၣ်ဒ်လဲၣ်, ယူၢ်လီၤ, စီၤစဃဲဧၢ, ယူၢ်လီၤချ့ချ့တက့ၢ်. အဂ့ၢ်ဒ်အံၤ, ခဲမုၢ်ဆါအံၤ ယဘၣ်အိၣ်ကတီၢ်လၢနဟံၣ်ပူၤလီၤ. တၢ်ဂ့ၢ်တခါအံၤမ့ၢ် တမ့ၢ်လၢကစၢ်ခရံာ် ကစၢ်ခရံာ်အိၣ်ဒီးအတၢ်ရဲၣ်တၢ်ကျဲၤ လၢပဝဲသ့ၣ်တဖၣ်ပနၢ်ပၢၢ်တသ့ဘၣ်, ပှၤဂီၢ်မုၢ်လၢတမ့ၢ်ကသ့ၣ်ညါဘၣ်. ဘၣ်ဆၣ်ဖဲပကထံၣ်ဘၣ်ဖဲအထံၣ်ဘၣ်ဒၣ်စီၤစဃဲန့ၣ် တဲဝဲဒၣ်ဒ်လဲၣ်, ခဲမုၢ်ဆါက့ၤန့ၣ် ပဝဲသ့ၣ်တဖၣ် ပကအိၣ်ဝဲဒၣ်လၢနဟံၣ်သပှၢ်တၢၢ်န့ၣ်လီၤ. အဃိန့ၣ် တနံၤညါအံၤတၢ်လီၤဆီဝဲဒၣ်တခါ, ပှၤလၢအဘျီဆိဝဲဒၣ်ကစၢ်ခရံာ်, ဒီးပှၤလၢအဆၢထံၣ်ဝဲဒၣ်ကစၢ်ခရံာ်, ဘၣ်လဲၤခီဖျိတၢ်အကလုာ်ကလုာ်ဘၣ်ဆၣ်, အဝဲသ့ၣ်တဖၣ်ထံၣ်ဘၣ်ဒၣ်ကစၢ်ခရံာ်တကးဒံးဘၣ်, တုၤအထံၣ်ဘၣ်ဒၣ်ကစၢ်ခရံာ်န့ၣ် တၢ်ဆီတလဲလၢမၤသးဒီးန့ၣ်ဒ်လဲၣ်. တဲဝဲဒၣ်ဖဲပမ့ၢ်ကွၢ်ဖဲအဆၢဖိ 8 န့ၣ်တဲလဲၣ်, ကစၢ်ဧၢ, ယစုလီၢ်ယခီၣ်ခိၣ်, ခံပူန့ၣ် ယဟ့ၣ်လီၤပှၤဖှီၣ်ဖိယာ်ဖိတပူလီၤ. တၢ်အဃိပှၤတဲပှၤလီၢ်ခံကအိၣ်လၢညါန့ၣ်တၢ်ဂ့ၢ်တခါအံၤလီၤ. ပှၤလီၢ်ခံကအိၣ်လၢညါန့ၣ်မ့ၢ်တၢ်ဂ့ၢ်တခါဃီလီၤ. ဒီးယမ့ၢ်အီၣ်ကဘျံးအီကဘျၣ်ပှၤတဂၤအတၢ်တမံၤမံၤဒီး, ယဟ့ၣ်လီၤက့ၤအီၤအါန့ၢ်အလီၢ်လွံၢ်ဆးလီၤ. အန့ၣ်မးတနုာ်ဒံးလၢဟံၣ်ပူၤဒံးဘၣ်. ဖဲကစၢ်ခရံာ်တဲဝဲဒၣ် ပှၤဂီၢ်မုၢ်သ့ၣ်တဖၣ်လဲၤမၤတသ့လၢၤန့ၣ် ဖဲအဝဲဒၣ်ဃီတီခိၣ်ဖိလၢကစၢ်ခရံာ်ကထီၣ်န့ၣ် အဝဲဒၣ်တဲဝဲဒၣ်တၢ်ကတိၤတခါအံၤဒီးအၢၣ်လီၤအသးလၢကစၢ်အမဲာ်ညါအဃိန့ၣ် ကစၢ်အကလုၢ်ကထါတဲအီၤဒ်လဲၣ်, တၢ်အုၣ်က့ၤခီၣ်က့ၤတုၤလၢနဟံၣ်ပူၤလံ. အဃိန့ၣ်တနံၤအံၤ ဒ်သိးစီၤစဃဲကမ့ၢ်တၢ်လၢတၢ်ပှဲၤကွၢ်, အဝဲဒၣ်ကစၢ်ခရံာ်ဟဲအိၣ်လၢဟံၣ်ပူၤ, ဒီးတကးဒံးဘၣ် အဝဲဒၣ်အၢၣ်လီၤသးဒူဒူ လၢအဝဲဒၣ်ထံၣ်ဒီးကစၢ်ခရံာ်န့ၣ် တၢ်အိၣ်မူဆူညါန့ၣ် တၢ်လၢအအိၣ်ဒီးတဝးန့ၣ်ကမ့ၢ်လၢပှၤဂီၢ်, ဒီးမ့ၢ်မၤကမၣ်ဘၣ်ပှၤဂၤန့ၣ် အဝဲဒၣ်ကဟ့ၣ်က့ၤဝဲဒၣ်လွံၢ်ဆးန့ၣ် အဝဲဒၣ်အၢၣ်လီၤဝဲဒၣ်အဃိန့ၣ် ပထံၣ်ဘၣ်ဝဲဒၣ် စီၤစဃဲတၢ်ဃုထံၣ်ခရံာ်န့ၣ် တမ့ၢ်ဒ်သိးပှၤဂီၢ်မုၢ်အဂၤ လၢဃုထံၣ်ဝဲဒ်သိးကထံၣ်တၢ်လီၤလးဘၣ်. မ့မ့ၢ်ဃုထံၣ်ဝဲဒၣ်လၢအဝဲဒၣ်ကထံၣ်ဝဲဒၣ်ကစၢ်ခရံာ်လၢနီၢ်သးတပှၢ်ပှၢ်န့ၣ်လီၤ. အအံၤမ့ၢ်ဝဲဒၣ်တဟါညါအံၤ ပဝဲသ့ၣ်တဖၣ်တဘျီဘျီန့ၣ် ပဟဲအိၣ်လၢကစၢ်ယွၤအမဲာ်ညါလီၤ. ဘၣ်ဆၣ်တနံၤအံၤတၢ်နီၢ်နီၢ်န့ၣ် လဲၤလီၤဂာ်ဒီးမတၤလဲၣ်န့ၣ် ပကဲပကကွၢ်ဝဲဒၣ် ဖဲ 1 ၡမူၤအ့လးအဆၢဒိၣ် 1 န့ၣ် ပအိၣ်လၢကစၢ်ယွၤအမဲာ်ညါလီၤ. ပှၤဟဲဘါယွၤ ပဟဲဘါယွၤလီၤ. ဘၣ်ဆၣ်တနံၤညါအံၤန့ၣ် ပဝဲသ့ၣ်တဖၣ်အံၤန့ၣ် ပဝဲသ့ၣ်တဖၣ်ပလီၤဂာ်ဒီးတၢ်မနုၤလဲၣ်န့ၣ် တဟါညါအံၤပအဲၣ်ဒိးပာ်ဖျါထီၣ်စ့ၢ်ကီးဝဲဒၣ် လၢလံာ်စီဆှံတတီၤအံၤန့ၣ်လီၤ. ကဲ, ပကကွၢ်ဖဲ 1 ၡမူၤအ့လး အဆၢဒိၣ် 1, ပကထံၣ်ဘၣ်ဝဲဒၣ်ဖဲန့ၣ် အဆၢဖိပမ့ၢ်ကွၢ်ဒၣ် ပကွၢ်ဝဲဒၣ်လၢ 11 န့ၣ် ဖဲန့ၣ်ပကထံၣ်ဘၣ်ဝဲဒၣ်, ပကဖးစၢ်ကွၢ်, 1 ၡမူၤအ့လး 1 အဆၢဖိ 11, ပစးဖးထီၣ်လၢ ပမ့ၢ်စးဖးဒၣ်လၢ အဆၢဖိ 6 ဖဲန့ၣ်န့ၣ် ပကထံၣ်ဘၣ်ဒၣ် ရှဲတက့ၢ်. ကဲဖးစၢ်လၢ 6, ဒီးအဒုၣ်အဒါ မၤကိၢ်မၤဂီၤအီၤ, ဒီးမၤဆါအသးနးနးကလဲာ် လၢယွၤကးတံာ်ဃာ်အဒၢလီၢ်အဃိလီၤ. အဝဲမ့ၢ်တၢ်အိၣ်ဖှိၣ်သရၣ်အမါ, ဒီးတမ့ၢ်တဘါယွၤဘၣ်, ဘၣ်ဆၣ်အဝဲဒၣ် ပကထံၣ်ဘၣ်ဒၣ်လၢ ပှၤအါဂၤထီဒါအီၤ, ဒီးအတၢ်ဆိကမိၣ်ဆံးအီၤလၢအမ့ၢ်ဒၣ် မိၢ်လၢအတူၢ်ဖိ, လၢမဲာ်ညါစိၤန့ၣ် ပှၤလၢအဖိတူၢ်န့ၣ် ပှၤပာ်အီၤလၢအမ့ၢ်ဒၣ် ပှၤလၢကစၢ်ယွၤကးတံာ်ဝဲဒၣ်အဒၢလီၤန့ၣ်လီၤ. အဃိန့ၣ် ပာ်ကွၢ်နွံ, ကွၢ်စ့ၢ်ကီးနွံ, တဲဒၣ်လဲၣ်, ဒီးအဝဲဒၣ် မၤဒ်န့ၣ်တနံၤဘၣ်တနံၤလီၤ. တုၤအလဲၤထီၣ်ဆူယွၤအဟံၣ်ဒီး မၤကိၢ်မၤဂီၤအသးဒ်န့ၣ်လီၤ. ဒီးအမဲာ်ထံလီၤ ဒီးတအီၣ်ဘၣ်တၢ်ဘၣ်. အဝဲတမ့ၢ်တဘါယွၤဘၣ်နီၤ, ဘါယွၤ, လဲၤပိာ်ဝဲဒၣ်အဝၤခံ, ဘၣ်ဆၣ်အဝဲဒၣ်လဲၤဘါယွၤအံၤန့ၣ် ခီဖျိလၢပှၤဒုၣ်ဒွဲၣ်အီၤ, ခီဖျိလၢပှၤစံးအၢအီၤ, ခီဖျိလၢပှၤဆိကမိၣ်စံးအီၤအဃိန့ၣ်ဘၣ်မနုၤလဲၣ်. အဝဲဒၣ်လဲၤဘါယွၤန့ၣ်တၢ်မနုၤလဲၣ်, ကဲထီၣ်တၢ်မၤကိၢ်မၤဂီၤအီၤအလီၢ်တခါ, ဒီးအဝဲဒၣ်ပမ့ၢ်စံးလၢအဖုၣ်န့ၣ်, အဝဲဒၣ်အတၢ်ရ့လိာ်မုာ်လိာ်ဒီးပှၤကညီသ့ၣ်တဖၣ်အံၤ ဖျါဝဲဒၣ်လၢ အဝဲဒၣ်အသးတမုာ်လၢၤဘၣ်. အဃိန့ၣ်လၢခံကတၢၢ်န့ၣ် တၢ်လၢအဝဲဒၣ်သ့ၣ်ညါဝဲနီၢ်နီၢ် ပှၤဘါယွၤဝံၤလံနီၤ. အဃိန့ၣ်တနံၤအံၤပှၤဘါယွၤအဆၢကတီၢ်မး ကစၢ်ယွၤဒိကနၣ်တၢ်ထုကဖၣ်ဘၣ်. အဝဲဒၣ်ပှၤဘါယွၤဝံၤမး ပကထံၣ်ဘၣ်ဝဲဒၣ် လၢအဝဲဒၣ်လဲၤနုာ်ဝဲဒၣ် လၢသရိာ်စိမိၤပူၤ. ကဲ ဖး 15 န့ၣ်တဲလဲၣ်, ဒီးနီၢ်ဃၤနၤစံးဆၢတၢ်ဒီးစံးဝဲဒၣ်, တမ့ၢ်ဘၣ်ယကစၢ်ဧၢ, ယမ့ၢ်ပိာ်မုၣ်တဂၤလၢ အသးတမုာ်ဘၣ်, စပံးထံမ့ၢ်ဂ့ၤ သံဧိၤမ့ၤဧိၤမ့ၢ်ဂ့ၤ ယတအီဘၣ်. မ့မ့ၢ်ယဂၢ်လီၤ, တဲဝဲဒၣ်ဒ်လဲၣ်, ယဂၢ်လီၤတၢ်မနုၤလဲၣ်, ယသး. တနံၤညါအံၤ တၢ်နီၢ်နီၢ်လၢဖဲလၢကစၢ်ယွၤအမဲာ်ညါန့ၣ် ကဘၣ်မ့ၢ်ဝဲဒၣ်ဒ်န့ၣ်လီၤ. တၢ်လၢဂၢ်လီၤန့ၣ် ပသပှၢ်ပာ်အီၤဒ်လဲၣ်. တၢ်လၢဂၢ်လီၤန့ၣ် အိၣ်တ့ၢ်ဒံးဧါ. တၢ်လၢတၢ်ဂၢ်လီၤန့ၣ်မ့ၢ်ဒၣ် တၢ်ဂၢ်လီၤခဲလၢာ်ခဲဆ့လၢကစၢ်ယွၤအမဲာ်ညါလီၤ. ယဟဲဘါယွၤ ပှၤတဲယၤအိၣ်ထဲတၢ်သူၣ်တမုာ်သးတမုာ်လီၤ. ဘၣ်ဆၣ်က့ပှၤတအိၣ်လၢနီတဂၤအဆၢကတီၢ်မး အဝဲက့ၤဝံအ့လံအသးကပ့ၤတဂၤအီၤ. ဖဲန့ၣ်ထံၣ်အီၤဒီးပဘါထုကဖၣ်တဂၤ မတၤလဲၣ်လဲၤကွၢ်ဒၣ်, ဖဲပကထံၣ်ဘၣ်ဝဲဒၣ် အဝဲဒၣ်မ့ၢ်ပှၤလုၢ်တၢ်ဒိၣ်အမါတဂၤလီၤ. ဘၣ်ဆၣ်ဟဲက့ၤဘါထုကဖၣ်တဂၤလီၤ. ဖဲန့ၣ်လီၤတဲ ကစၢ်ယွၤဧၢ, ပှၤအိၣ်ဂ့ၤတအိၣ်ဂ့ၤ အရေးကြီးတာ နမ့ၢ်အိၣ်ဝံၤလီၤ ယဂၢ်လီၤယသးလၢနမဲာ်ညါလီၤ. အဃိန့ၣ်တနံၤအံၤန့ၣ် တၢ်အိၣ်လၢကစၢ်ယွၤအမဲာ်ညါနီၢ်နီၢ်အံၤန့ၣ် နီၢ်မၤရံအဝဲဒၣ်ဒုးသ့ၣ်နီၣ်ထီၣ်က့ၤပှၤ အအိၣ်ဝဲဒၣ်လၢကစၢ်ယွၤအမဲာ်ညါအံၤ ချံလီၤခီၣ် မ့ၢ်ဝဲဒၣ်ပာ်ဖျါထီၣ်ဝဲဒၣ်မဲာ် တၢ်ဂၢ်လီၤသးလၢကစၢ်ယွၤအမဲာ်ညါ. ဒီးတကးဒံးဘၣ်န့ၣ် ခံခါတခါန့ၣ် ပာ်ဖျါဒၣ်လၢမ့ၢ်တၢ်မနုၤလဲၣ်, တၢ်ဒိကနၣ်ကစၢ်ယွၤအကလုၢ်န့ၣ်လီၤ. ပကကွၢ်ဖဲလံာ်လူၤကၣ် အဆၢဒိၣ် 2, ဖဲန့ၣ်ပကထံၣ်မးဝဲဒၣ် ပှၤသးပှၢ်အိၣ်ဝဲဒၣ်တဂၤ, အဝဲအမံၤမ့ၢ်ဒၣ်စီၤစူၤမ့ၣ်အိၣ်န့ၣ်လီၤ. လံာ်လူၤကၣ်အဆၢဒိၣ် 2, ပကထံၣ်ဘၣ်ဒၣ်ဖဲအဆၢဖိ 25, ပမ့ၢ်ထံၣ်ပကဖးကွၢ်တဲဝဲဒၣ်ဒ်လဲၣ်, လူၤကၣ် 2:25 တဲလဲၣ်, ဒီးကွၢ်ကွၢ်, ပှၤကိးအမံၤလၢ စီၤစူၤမ့ၣ်အိၣ်တဂၤ အိၣ်ဝဲလၢယရူၤၡလ့ၣ်အပူၤလီၤ. ဒီးတၢ်လၢပှၤတဂၤန့ၣ် မ့ၢ်ပှၤအတီအလိၤ, ပှၤယူးယီၣ်ယွၤ, ဒီးကွၢ်လၢ်အံၣ်စရ့လးအတၢ်မၤမုာ်အီၤအကျဲ, ဒီးသးစီဆှံအိၣ်လၢအလိၤလီၤ. ဆိပကထံၣ်ဘၣ်ဒၣ်စီၤစူၤမ့ၣ်အိၣ် ဆၢကတီၢ်လၢအဝဲဒၣ် အိၣ်ဝဲဒၣ်ဆၢကတီၢ်ဖဲန့ၣ်န့ၣ် တၢ်လုၢ်လီၢ်န့ၣ် ကစၢ်ခရံာ်တဲဝဲဒၣ် သုမၤယတၢ်လုၢ်ဟံၣ် လၢတၢ်ဆါတၢ်ပှ့ၤဒ်တမျိးတမျာ်အဟံၣ်လီၤ. ဘၣ်ဆၣ်ဖဲန့ၣ်ပကထံၣ်ဘၣ်ဒၣ် စီၤစူၤမ့ၣ်အိၣ် အဝဲဒၣ်မ့ၢ်ပှၤတဂၤလၢလံာ်စီဆှံအုၣ်အသးလၢလၢပှဲၤပှဲၤလၢတၢ်မနုၤလဲၣ်, မ့ၢ်ပှၤတဂၤလၢအသးတီ, မ့ၢ်ပှၤတဂၤလၢယူးယီၣ်ယွၤ, ဒီးမ့ၢ်ပှၤတဂၤလၢအကွၢ်လၢ်ဝဲဒၣ်မ့ၣ်ၡံအၤအကျဲအဃိန့ၣ် ပထံၣ်ဘၣ်ဝဲဒၣ် အဝဲဒၣ်တမ့ၢ်ဒ်သိးပှၤဂၤဘၣ်နီၤ, တဟဲထီၣ်လၢသရိာ်စိမိၤပူၤဝံၤဒီးက့ၤစါဘၣ်. အဝဲဒၣ်နာ်ဝဲဒၣ်ကစၢ်ယွၤကဒုးထံၣ်အီၤမ့ၣ်ၡံအၤ, ဒီးအဝဲဒၣ် စိာ်ဘၣ်ဝဲဒၣ်ကစၢ်ခရံာ်, ဒီးအဝဲဒၣ်စိာ်ဘၣ်ဝဲဒၣ်မ့ၣ်ၡံအၤန့ၣ်လီၤ. အဃိတနံၤအံၤတၢ်လၢပဝဲသ့ၣ်တဖၣ် ပမၤလိအီၤ, ဒီးတၢ်လၢဒုးသ့ၣ်နီၣ်ထီၣ်က့ၤပှၤန့ၣ် နီၢ်မၤရံ အဝဲဒၣ်အိၣ်လၢကစၢ်ယွၤအမဲာ်ညါန့ၣ် အဝဲဒၣ်တကွၢ်တၢ်နီတမံၤလၢကမၤတံာ်တာ်အီၤဘၣ်. မ့မ့ၢ်တခီဆ့ၣ်နီၤလၢကစၢ်အမဲာ်ညါ ဒ်မ့ၢ်ဒၣ်တၢ်စိတၢ်ကမီၤကစၢ်တဂၤဟဲအိၣ်သကိးန့ၣ် အဝဲဒၣ်ဆ့ၣ်နီၤဝဲဒ်မ့ၢ်ဒၣ်စီၤပၤတဂၤ ဟ့ၣ်ဝဲတၢ်ယူးယီၣ် ဒီးခံခါတခါ ကစၢ်ခရံာ်အိၣ်သကိးတၢ်ကတိၤလၢအကတိၤဝဲခဲလၢာ်ခဲဆ့န့ၣ် အဝဲဒၣ်ဟံးန့ၢ်ဝဲဒၣ်ခဲလၢာ်ခဲဆ့ အဝဲဒၣ်အိၣ်လၢကစၢ်ယွၤအမဲာ်ညါလၢတၢ်အိၣ်လၢသးန့ၣ်လီၤ. ကဲ အအံၤမ့ၢ်ဒၣ်ပှၤတၢတဂၤ လၢအသိၣ်လိပှၤ လၢအဝဲဒၣ်တူၢ်လိာ်ကစၢ်ယွၤလၢသးန့ၣ်လီၤ. ကဲ ပဝဲသ့ၣ်တဖၣ် အါတက့ၢ်အီၤ ပလဲၤလီၤဂာ်လၢအဝဲၢ်မုၢ်နၤဧၢ, ပလဲၤလီၤဂာ်လၢနီၢ်မၤသးဟီ, မ့မ့ၢ်နီၢ်မၤသးဒ်န့ၣ် ကဲပကဖးလူၤကၣ်အဆၢဒိၣ် 10 အဆၢဖိ 40 န့ၣ် တဲဝဲဒၣ်ဒ်လဲၣ်, ပမ့ၢ်ထံၣ်ပဖးသကိးတဲဝဲဒၣ်ဒ်လဲၣ်, မ့မ့ၢ်နီၢ်မၤသးန့ၣ် လၢအတၢ်မၤ, တထံၣ်ဧါ, လူၤကၣ်အဆၢဒိၣ် 10 အဆၢဖိ 40 န့ၣ်တဲဒ်လဲၣ်, မ့မ့ၢ်နီၢ်မၤသးန့ၣ် လၢအတၢ်မၤအါအဃိဒီး အသးကိၢ်ထီၣ်ဒီး လဲၤဆူအအိၣ်ဒီးစံးဝဲဒၣ်, ကစၢ်ဧၢ, ယမၤတၢ်တဂၤဃီ, ဒီးယဒီပုၢ်ဝဲၢ်မုၣ်အိၣ်ဒၣ်အတၢ်န့ၣ် နတပာ်ဘၣ်လၢတၢ်နီတမံၤဘၣ်. မၤသးဒ်န့ၣ်ဒီး ဒ်သိးအကမၤစၢၤယၤဒီး စံးဘၣ်အီၤတက့ၢ်. ဆိပထံၣ်ဝဲဒၣ် နီၢ်မၤသး အ lifestyle လၢအဝဲဒၣ် ကစၢ်ခရံာ်ကဟဲအိၣ်လၢအဝဲဒၣ်အဟံၣ် ဟဲအိၣ်သကိးန့ၣ် ပထံၣ်ဘၣ်ဒၣ်အဝဲဒၣ်မၤတၢ်အါန့ၢ်ဒ်နီၢ်မၤရံဒ်ပမ့ၢ်ကွၢ်န့ၣ်, ဘၣ်ဆၣ်အဝဲဒၣ်မၤတၢ်လၢတၢ်မနုၤလဲၣ်, မၤတၢ်လၢတၢ်ကဒူးကဒ့ၣ်, မၤတၢ်လၢတၢ်ကွၢ်ပှၤဂၤလၢတၢ်သူၣ်တလိၤသးတလိၤသ့ၣ်တဖၣ်အဃိန့ၣ်, ခီဖျိတၢ်ဂ့ၢ်သ့ၣ်တဖၣ်အံၤအဃိန့ၣ် ယဘၣ်မၤလီၤတၢ်တဂၤလီၤ. လၢတၢ်အိၣ်ဖှိၣ်ယဘၣ်မၤလီၤတၢ်တဂၤလီၤ. လၢယဟံၣ်ပူၤယဘၣ်မၤတၢ်တဂၤလီၤ. တၢ်သ့ၣ်တဖၣ်အံၤန့ၣ် ဟဲနုာ်ဒိၣ်ဘၢတၢ်လၢအဝဲဒၣ်အပူၤအဃိန့ၣ်, အဝဲဒၣ်ပာ်ဒ့ၣ်ပာ်ကမၣ်ဘၣ်ဝဲဒၣ် ပှၤလၢအမ့ၢ်ဝဲဒၣ်အဒီပုၢ်ဝဲၢ်အဂၤစ့ၢ်ကီးန့ၣ်လီၤ. ပှၤအဂၤမ့ၢ်အိၣ်ကပာ်ဒ့ၣ်ပာ်ကမၣ်စ့ၢ်ကီးန့ၣ်လီၤ. အိၣ်ဒၣ်အဒီပုၢ်ဝဲၢ်ခံဂၤအဃိန့ၣ်, အဝဲဒၣ်ပထံၣ်ဘၣ်ဒၣ်လၢပာ်ဒ့ၣ်ပာ်ကမၣ်ဘၣ်ဝဲဒၣ်, တမၤတၢ်တမံၤ မၤတၢ်အါန့ၢ်ဒ်နီၢ်မၤရံ, ဘၣ်ဆၣ် အဝဲဒၣ် ပာ်ဒ့ၣ်ပာ်ကမၣ်ဝဲဒၣ် ဒီးတၢၣ်ဘၣ်ဝဲဒၣ် ကစၢ်ခရံာ်လၢအမ့ၢ်နီၢ်မၤရံ လၢတဘၣ်တၢ်ဘၣ်လီၤ. အဃိန့ၣ်တနံၤအံၤန့ၣ် တုၤပှၤတဂၤအံၤန့ၣ် ပထိၣ်အီၤဒီးပဝဲလံန့ၣ်, တနံၤညါအံၤ ပဘၣ်ပာ်သူၣ်ပာ်သး, တၢ်ပာ်ဒ့ၣ်ပာ်ကမၣ်သ့ၣ်တဖၣ်, တၢ်သူၣ်က့ၣ်သးကါသ့ၣ်တဖၣ် ဟဲနုာ်လီၤဝဲဒၣ်သ့ ဒ်တနံၤညါအံၤ နီၢ်မၤသးအသိးန့ၣ်လီၤ. ဒီးသုဆိကမိၣ်န့ၣ် ကစၢ်ခရံာ်လဲၤအိၣ်လၢအဟံၣ်န့ၣ် ကစၢ်ခရံာ်ကမၤတၢ်မနုၤလဲၣ်. ကစၢ်ခရံာ်ကဘါယွၤလီၤတမ့ၢ်, ကစၢ်ခရံာ်ကတိၤကစၢ်ကလုၢ်ကထါလီၤ. ဆိတနံၤညါအံၤ လၢတၢ်ဆၢကတီၢ်ဒ်န့ၣ်န့ၣ် အဝဲဒၣ်ဘၣ်မနုၤလဲၣ် ပာ်ဒ့ၣ်ပာ်ကမၣ်ဝဲဒၣ် အဒီပုၢ်ဝဲၢ်န့ၣ်လီၤ. အဃိန့ၣ် တနံၤညါအံၤ ပဝဲသ့ၣ်တဖၣ်တုၤပထိၣ်ဝဲဒၣ် ပှၤတဂၤဂ့ၤတဂၤဂ့ၤ, ဒီးပဝဲန့ၣ် ပကထံၣ်အဝဲသ့ၣ်တၢ်ဂံၢ်စၢ်ဘါစၢ်, ပကထံၣ်အဝဲသ့ၣ်တဖၣ်အတၢ်လီၤတူာ်လီၤကာ်န့ၣ်လီၤ. လၢတၢ်အိၣ်ဖှိၣ်ပူၤစ့ၢ်ကီး ပကဘၣ်လဲၤခီဖျိဝဲဒၣ်တၢ်ဒ်န့ၣ်သ့ၣ်တဖၣ်စ့ၢ်ကီး, လၢပှၤလဲၤခီပတာ်ပှၤမ့ၢ်ဂ့ၤ, ဒ်န့ၣ်အသိး ပှၤမၤပှၤလၢတၢ်သးတမုာ်သ့ၣ်တဖၣ်အိၣ်ဝဲဒၣ်လီၤ. ဘၣ်ဆၣ်တၢ်ဒ်သ့ၣ်တဖၣ်န့ၣ် တနံၤညါအံၤပ focus ခီန့ၣ် ကဘၣ်မ့ၢ်ဒၣ်လၢကစၢ်ယွၤအဂီၢ်တၢ်သးခုကစီၣ်အဂီၢ်န့ၣ်လီၤ. ယသ့ၣ်နီၣ်ထီၣ်က့ၤတဘျီ, ပအိၣ်ဒီးပဒီပုၢ်ဝဲၢ်တဂၤ, အဝဲဒၣ် ကွဲမုာ်ယၤလၢ Zoom meeting အပူၤ လၢ အဝဲဒၣ်တဲဒၣ်တဟါညါအံၤဒီး ယဘၣ်အုၣ်ယသးဒီး, အဃိန့ၣ် နမ့ၢ်ချုးန့ၣ် ဟဲထီၣ် Zoom တခါအံၤန့ၣ်လီၤ. ဘျီယတဲမ့ၢ်မ့ၢ်ယမၤမ့ၢ်ချုးယကလဲၤထီၣ်စ့ၢ်ဒီး, အဘျီယတၢ်ဆၢကတီၢ်ဖိချုးဒံးစ့ၢ်ဒီး, ယနုာ်လီၤလၢအဝဲဒၣ် Zoom ဒီးယလဲၤဖဲန့ၣ်အခါန့ၣ် အဝဲဒၣ် အုၣ်သး, အုၣ်သး, အဘျီယကနၣ်အီၤ တဲမ့ၢ်လိၣ်န့ၣ် ဘှီကီသးလီၤ စ့ၢ်ဒီး ယဲန့ၣ်ယကနၣ်, ကနၣ်ကနၣ်ဝံၤဘျီန့ၣ် ယဆိကမိၣ် အီၤ ဒ်လဲၣ်ဒ်လဲၣ် မၤဝဲကနၣ်လီၤ. ဘၣ်ဆၣ်လၢတၢ်သတူၢ်ကလာ်အပူၤန့ၣ် ပှၤပလီၢ်ဆ့ၣ်နီၤန့ၣ် တဲဝဲဒၣ် တဟါညါအံၤန့ၣ် ပှၤလၢကဟ့ၣ်ဂံၢ်ဟ့ၣ်ဘါပှၤဒီး ဟ့ၣ် တဆးထီၣ်ပခံမ့ၢ်သရၣ်ဒိၣ်လီၤလးလီၤ ဟံးဒီးတၢ်တခါ, မုၢ်ကဝၤကွဲယၤခါတၢ်ဂ့ၢ်ခါတပာ်နၤ, ဒီးဝဲကိးဒီးယမံၤသတူၢ်ကလာ်, ဘျီန့ၣ်မ့ၢ်ဘၣ်ဖီၣ်လီၤလံာ်စီဆှံပျဲၢ်တစဲး, ဘၣ်ဃုတၢ်မနုၤတခါလၢ တၢ်ဝဲကိးတၢ်လၢနကဘၣ်လဲၤကနၣ်ဝဲတၢ်အုၣ်သးလီၤန့ၣ်, ဖဲဘျီန့ၣ် ယပာ်ဒ်ပာ်ယမဲာ်ဖိဒံးလီၤ, နကဒၣ်ယမဲာ် original ဒံးလီၤ. ယပာ်ယမဲာ်ဒံးလီၤ နာ်က့ယသးပှီၤန့ၣ် စံၣ်တဲၤတဲလီၤဒၣ်ကစၢ်အကလုၢ်ကထါ, ယသးတကပၤန့ၣ်, တၢ်အံၤမ့ၢ် ဘၣ်မနုၤအဃိတတဲဆိယၤလဲၣ်. အအံၤန့ၣ် မ့ၢ်တဲဆိယၤန့ၣ် ယကတဲာ်ကတီၤသးကနၣ် အါ လံတပၤန့ၣ် သုဘၣ်မုၢ်လၢ်တၢ်လၢကစၢ်လံတပၤသးန့ၣ်လီၤ, သးန့ၣ်တဂ့ၤတဃိဒၣ်, စ့ၢ်တနံၤညါအံၤဆိကမိၣ် အိ ပဝဲသ့ၣ်တဖၣ်စ့ၢ်ကီး တကပၤအီၤန့ၣ် ပဝဲသ့ၣ်တဖၣ်လၢ အဝဲဒၣ်မ့ၢ်တဲဆိယၤဒီးဝံၤလီၤ. ခီပညီမ့ၢ်တဲယၤဒီး ယတမ့ၢ်အံၤကညဲဃီဘၣ်န့ၣ်, ဘၣ်ဆၣ်လဲၤမၤယၤသတူၢ်ကလာ်ဒ်သိး ပှၤအါဂၤအမဲာ်ညါ ယိၤတယဲ နဘၣ်ဘုၣ်တၢ်မနုၤလဲၣ် ခွဲးတၢ်မနုၤလဲၣ် ဘၣ်မနုၤလဲၣ်, နဘၣ်စံးစၢ်ဒၣ်ကစၢ်အကလုၢ်ကထါလၢအိၣ်ဝဲဒၣ်လၢနခိၣ်အပူၤလီၤ. အဃိန့ၣ် ယစံၣ်တဲၤတဲလီၤတၢ်ဝံၤအီၤတဲ သရၣ်တၢ်ဘျုးဒိၣ်မးလီၤ နဟဲအိၣ်သကိးပှၤလံ တၢ်မိၣ်တဲပသ့ၣ်ညါ ဘၣ်မနုၤအဃိသတးန့ၣ် တတဲဆိယၤလဲၣ်, တဲဆိကီယၤတစဲးမး, နမ့ၢ်တဲယၤဒ်ဒၣ် ကကဲထီၣ်သးဒ်အီၤ, ယစံးစၢ်ကွၢ် အဝဲနာ်က့တၢ်မနုၤလဲၣ် တဲဒၣ်ကတဲဝဲဒၣ်သၢ, အီ တဟါညါသရၣ်လၢကဘါသကိးတၢ်ဒီးပှၤ, နဟ့ၣ်အီၤတၢ်ဆၢကတီၢ်တခါခါ, ဆၢယဆိကတဲ, နာ်က့အဝဲတတဲဆိအဘျီန့ၣ် လံတကပၤန့ၣ် နပာ်ပသ့ၣ်နမဲာ်အမွဲ အနံၤကမှံကတၢၢ်ဒီး နဟ့ၣ်ခီကစၢ်ကျါ, ဘၣ်ဆၣ်လံတပၤန့ၣ်နီၤ နသးပာ်ဒံးပာ်ကမၣ်တၢ်သ့ၣ်တဖၣ်အိၣ် ဘီယစံးမး မ့ၢ်နစံးတတဲလီၤဝံၤကစၢ်ယွၤ ဘၣ်ကနၣ်ယတၢ်န့ၣ် တၢ်တခါအံၤ ဘၣ်မနုၤလဲၣ်စီၤ, ယသးန့ၣ်လဲၤလီၤတဂၤဒီး နီၢ်မၤသးအသးဒ်န့ၣ်စ့ၢ် အိၣ်ဝဲဒၣ်စ့ၢ်ကီးန့ၣ်လီၤ. အဃိန့ၣ် တနံၤအံၤဖံလံးပံးခိၣ် 4 အဆၢဖိ 6 ပရူးဘၣ်လီၤ. သုတဘၣ်ယိၣ်တၢ်နီတမံၤတဂ့ၤ. တနံၤအံၤတၢ်ဘၣ်ယိၣ်ဘၣ်ဘီလၢအိၣ်ဒီးပှၤခဲလၢာ်ဒၣ်လဲာ်လံ ဖံလံးပံးန့ၣ်သိၣ်လိပဝဲသ့ၣ်တဖၣ်ဒ်လဲၣ်. ပဝဲသ့ၣ်တဖၣ်ပရူးဘၣ်, အအံၤပရူးဘၣ်အလိၤကွၢ်န့ၣ်လီၤ. မ့ၢ်လၢပတအိးထီၣ်လံာ်စီဆှံကိး ပတနာ်လီၤပသးဟီ, တဲဒၣ်ဒ်လဲၣ်, သုတဘၣ်ယိၣ်တၢ်နီတမံၤတဂ့ၤ. မ့မ့ၢ် ဖံတဲဝဲဒၣ်ဒ်လဲၣ်, လၢတၢ်ကိးမံၤဒဲးန့ၣ်လၢတၢ်မနုၤလဲၣ်, တၢ်ထုကဖၣ်, ဒီးတၢ်ဃ့ကညးအိၣ်ဒီး, တၢ်စံးထီၣ်ပတြၢၤတၢ်အဘျုးအဖှိၣ်အပူၤန့ၣ်, ဘိးဘၣ်သ့ၣ်ညါယွၤ, လၢသုတၢ်အဲၣ်ဒိးတဖၣ်န့ၣ်တဂ့ၤ. တဘျီဘျီတၢ်ဂ့ၢ်တနီၤ ပစိတ်တိုင်းတကျ, တၢ်ဂ့ၢ်တနီၤနီၤဘၣ်မနုၤလဲၣ်, ပဝဲသ့ၣ်တဖၣ်ပသးတမံဘၣ်. ဘၣ်ဆၣ်တနံၤညါအံၤန့ၣ် လၢတၢ်ဂ့ၢ်သ့ၣ်တဖၣ်အံၤအဃိန့ၣ် လံာ်စီဆှံသိၣ်လိပဝဲသ့ၣ်တဖၣ်, တလိၣ်နဘၣ်ယိၣ်တၢ်နီတမံၤဘၣ်. တၢ်သ့ၣ်တဖၣ်အံၤန့ၣ် ဒ်သိးကလဲၤသးဘၣ်ဂ့ၢ်ဘၣ်ဝီဘၣ်မနုၤလဲၣ်, လၢတၢ်ထုကဖၣ်ဒုးမၤဂီၢ် တၢ်လၢတၢ်သးတမုာ်မ့ၢ်နုာ်လီၤလၢနပူၤန့ၣ်, နဘါထုကဖၣ်နာ်က့စ့ၢ်တပ့ၤဘၣ်. ဘါကွၢ်, ဘါတကပၤ ဘါမ့ၣ်အူဟဲက့ၤထီၣ်န့ၣ်ဘျီ နဘါတၢ်မနုၤလဲၣ်, နတၢ်အဆင်တပြေဘၣ်. စံးထီၣ်ပတြၢၤကွၢ်တၢ်, နစံးထီၣ်ပတြၢၤတၢ် မ့ၢ်တုၤလၢစိၤလိာ်ဖိန့ၣ် တၢ်ဂ့ၢ်တခါန့ၣ်မ့ၢ်က့ၤဒံးဘၣ်မနုၤလဲၣ်, နသးတမုာ်ဘၣ်. ပှၤလၢအခီဖျိသ့ၣ်တဖၣ်ဒ်သ့ၣ်ညါတၢ်ဟီ, အဂ့ၢ်ဒ်လဲၣ်, တၢ်ဂ့ၢ်တနီၤနီၤန့ၣ် မ့ၢ်တၢ်လၢကီခဲဒိၣ်မးဝဲဒၣ်န့ၣ်လီၤ. ဘၣ်ဆၣ်လံာ်စီဆှံဒ်တဲလဲၣ်, ဘိးဘၣ်သ့ၣ်ညါယွၤ လၢသုတၢ်အဲၣ်ဒိးတဖၣ်န့ၣ်တက့ၢ်. အဃိန့ၣ် တနံၤညါအံၤ နီၢ်မၤသးန့ၣ်မၤတၢ်, ဘၣ်ဆၣ်တၢ်လၢကစၢ်ယွၤတတူၢ်လိာ်န့ၣ် အဝဲပာ်အသးတလိၤအီၤ, ပာ်အသးတလိၤဘၣ်. တမၤတၢ်တမံၤမၤတၢ်, ဘၣ်ဆၣ်အဝဲအတၢ်မၤအံၤန့ၣ် လဲၤထိၣ်ဝဲဒၣ်လၢန့ၣ်တဂၤတမၤတၢ်ဘၣ်. ဘၣ်ဆၣ်တၢ်လၢကစၢ်ခရံာ်အဲၣ်ဒိးဒုးနၢ်ပၢၢ်န့ၣ် နီၢ်မၤသးဧၢ, တၢ်လၢနမၤအခံန့ၣ် နမ့ၢ်မၤလၢတၢ်သူၣ်ဘျၢသးဘျၢန့ၣ်န့ၣ် တၢ်ဆိၣ်ဂ့ၤလၢနဂီၢ်လီၤကွၢ်. ဘၣ်ဆၣ်က့နလဲၤမၤတၢ် နလဲၤပာ်ဒံးပာ်ကမၣ်လၢပှၤဂၤအဃိန့ၣ်, တနံၤညါအံၤ ကစၢ်ခရံာ်တဘၣ်ယိၣ်တၢ်လၢနီၢ်မၤရံအသးသမူအဂီၢ်ဘၣ်. ဘၣ်ယိၣ်တၢ်လၢနီၢ်မၤသးအသးသမူအဂီၢ်လၢ တၢ်ဂ့ၢ်သ့ၣ်တဖၣ်လီၤ. အဃိတနံၤညါန့ၣ် ကစၢ်တဘၣ်အသး လၢပအိၣ်ဒီးတၢ်ကိၢ်တၢ်ဂီၤ တၢ်ပာ်ဒံးပာ်ကမၣ်ပှၤဂၤဘၣ်. အဂ့ၢ်ဒ်လဲၣ် တနံၤတနံၤန့ၣ် မးသဲ 6 ဆၢဖိ 34 န့ၣ် သိၣ်လိပှၤဒ်လဲၣ်. မးသဲ 6:34 န့ၣ် ပမ့ၢ်ဖးဝဲဒၣ်ဖဲန့ၣ် တဲဝဲဒၣ်ဒ်လဲၣ်န့ၣ် ပကထံၣ်ဘၣ်ဝဲဒၣ်ဒ်အံၤ, မၤသးဒ်န့ၣ်ဒီး ဘၣ်ယိၣ်တၢ်လၢခဲဂီၤအဂီၢ်တဂ့ၤ. အဂ့ၢ်ဒ်အံၤ, အဂ့ၢ်ဒ်အံၤ, ခဲဂီၤန့ၣ် ကဘၣ်ယိၣ်တၢ်လၢအဂီၢ်ဒၣ်ဝဲလီၤ. ဖဲန့ၣ်တၢ်လၢအတဲဝဲတခါအိၣ်ဖျဲၣ်တဲဒၣ်, မုၢ်တနံၤ အတၢ်အၢတၢ်နးန့ၣ် အါလံလၢအဂီၢ်လံ. မုၢ်တနံၤတနံၤအတၢ်ကီတၢ်ခဲန့ၣ် အါလံ. နဲနကဝံအါထီၣ်ဒီးတၢ်မနုၤလဲၣ်, တၢ်ကီတၢ်ခဲလၢတၢ်မနုၤလဲၣ်, တၢ်ဟးပာ်ဒ့ၣ်ပာ်ကမၣ်, တၢ်ဟးသူၣ်က့ၣ်သးကါပှၤဂၤ လၢတမၤတၢ်ဒ်သိးနၤအဃိန့ၣ်, တနံၤညါအံၤ တၢ်သ့ၣ်တဖၣ်အံၤ နဘၣ်ပာ်သူၣ်ပာ်သးန့ၣ်လီၤ. အဃိန့ၣ် တၢ်ပာ်သူၣ်ပာ်သး မ့ၢ်တၢ်အရ့ဒိၣ်နီၢ်မး လၢတၢ်အိၣ်လၢကစၢ်ယွၤအမဲာ်ညါန့ၣ်လီၤ. အဃိန့ၣ် မုၢ်ဒုးကလီၤနုာ်လံ. ဘၣ်ဆၣ်တဘျီဘျီ ပတၢ်ဘၣ်ထွဲလိာ်ပသး တၢ်သူၣ်က့ၣ်သးကါသ့ၣ်တဖၣ်တလီၤနုာ်ဒံးဘၣ်. တနီၤနီၤန့ၣ် ခၢၣ်ကီၢ်ညါလၢအနံၣ်သ့ၣ်တဖၣ်အိၣ်ဝဲဒၣ်. အဃိတၢ်သ့ၣ်တဖၣ်အံၤန့ၣ် ပဝဲသ့ၣ်တဖၣ် ပကဘၣ်ပာ်ကွံာ်အီၤလၢအမ့ၢ်ကျဲအဘၣ်လၢကစၢ်ယွၤအမဲာ်ညါန့ၣ်လီၤ. အဝဲသ့ၣ်ခံဂၤဆ့ၣ်နီၤဒ်သိးသိးလီၤ. လၢကစၢ်ခရံာ်မဲာ်ညါန့ၣ် ဆ့ၣ်နီၤဒ်သိးသိးလီၤ. ဘၣ်ဆၣ်တဂၤန့ၣ်အသးအိၣ်လၢပလဲၣ်, လၢကစၢ်ယွၤအကလုၢ်ကထါ. အခီပညီတဂၤန့ၣ်အသးအိၣ်လၢမူခိၣ်. တဂၤန့ၣ်ဆ့ၣ်နီၤလၢကစၢ်ခရံာ်မဲာ်ညါ, ဘၣ်ဆၣ်တဂၤန့ၣ်အသးအိၣ်လၢပလဲၣ်, တၢ်ကိၢ်တၢ်ဂီၤအသးအိၣ်လၢပလဲၣ်, ဟီၣ်ခိၣ်. ဆ့ၣ်နီၤဒ်သိးသိးလီၤ. ဘၣ်ဆၣ်အသးတဂၤန့ၣ် အိၣ်လၢမူခိၣ်, အသးတဂၤန့ၣ် အိၣ်ဝဲဒၣ်လၢဟီၣ်ခိၣ်န့ၣ်လီၤ. အဃိန့ၣ်တဲဒၣ်ဒ် တနံၤညါအံၤန့ၣ် ကစၢ်ယွၤန့ၣ် မၤကွၢ်ပှၤလၢတၢ်ဂ့ၢ်သ့ၣ်တဖၣ်အံၤအဖီခိၣ် လၢနတၢ်ရ့လိာ်ဒီးအီၤန့ၣ်လီၤ. အဃိန့ၣ် ပကကွၢ်စၢ်ကွၢ် မ့ၢ်ပကဖျိကီးတၢ်ဒိးစဲးတခါအံၤဧါ. တဲဝဲဒၣ်ဒ်အံၤ, ကစၢ်ယွၤမၤကွၢ်နၤ လၢဘၣ်ထွဲဒီးဟံၣ်ဃီတၢ်တမုာ်တပၢၤအဖီခိၣ်န့ၣ် အဝဲဒၣ်အဲၣ်ဒိးသ့ၣ်ညါဝဲဒၣ် နတၢ်ဟ့ၣ်ထီၣ်က့ၤအီၤဒ်လဲၣ်. ဟံၣ်ဃီတမုာ်တပၢၤအဖီခိၣ် နတၢ်ရ့လိာ်ဒီးအီၤ နတၢ်ပာ်သူၣ်ပာ်သးဒီးအီၤဒ်လဲၣ်န့ၣ် ကစၢ်ယွၤအဝဲဒၣ်မၤကွၢ်နၤန့ၣ်လီၤ. အဃိန့ၣ် ပကထံၣ်ဘၣ်ဒၣ်လၢလံာ်စီဆှံပူၤ, လံာ်စီဆှံပူၤတအိၣ်ထဲဟံၣ်အမုာ်ဘၣ်. အိၣ်စ့ၢ်ကီးဒီးဟံၣ်သ့ၣ်တဖၣ် လၢအတမုာ်ဝဲသ့ၣ်တဖၣ်စ့ၢ်ကီးအိၣ်ဝဲဒၣ်န့ၣ်လီၤ. ပကကွၢ်ဝဲဒၣ်လၢလံာ်စီဆှံပူၤန့ၣ် ဒ်သိးစီၤဒၤဝံး, ပကထံၣ်ဘၣ်ဒၣ်လၢအဖိသ့ၣ်တဖၣ် ထီဒါအီၤ, အဖိသ့ၣ်တဖၣ် ကဲထီၣ်တၢ်ကီတၢ်ခဲလၢအဂီၢ်လီၤ. ဘၣ်ဆၣ်ပကထံၣ်ဘၣ်ဒၣ် တၢ်လီၤဆီတမံၤန့ၣ် တၢ်လၢစီၤပၤဒၤဝံးန့ၣ် အဝဲအတၢ်ရ့ဒီးကစၢ်ယွၤန့ၣ် တအိၣ်ကတၢၢ်နီတဘျီ လီၤဆီဒၣ်တၢ်ဖဲ အဖိခွါလၢအမ့ၢ်စီၤအၤဘၡါလိာ် ပူထီၣ်အီၤအဆၢကတီၢ်န့ၣ် အဝဲဒၣ်ဂဲၤဆၢထၢၣ်ဃ့ၢ်ဝဲဒၣ် သတူၢ်ကလာ်, ဖဲန့ၣ်န့ၣ် လီၤကမၢကမၣ်တခါနီၤ, ပှၤလုၢ်တၢ်အဒိၣ်အဖိခွါတဂၤန့ၣ် ဃ့ၢ်ဖဲန့ၣ်အခါ စီၣ်ဃုာ်ဒီးအ့ဖိချုးဝဲဒၣ်န့ၣ်လီၤ. တၢ်လီၤကမၢကမၣ်တခါလီၤ. အဝဲဒၣ်ဃ့ၢ်သတူၢ်ကလာ်လီၤ. ဘၣ်ဆၣ်စီၣ်ဝဲဒၣ် အ့ဖိ တၢ်လၢအ့ဖိန့ၣ် ပှၤမ့ၢ်လုၢ်ထီၣ်တၢ်တခါဂ့ၤတခါန့ၣ် ဘၣ်တၢ်သူဝဲဒၣ်အီၤလၢအမ့ၢ်တၢ်လုၢ်အဂီၢ်လီၤ. အဃိန့ၣ် တနံၤအံၤပဝဲပမ့ၢ်ဃ့ၢ်ဘၣ်ဖုးသတူၢ်ကလာ် လၢဟံၣ်ဖိဃီဖိတၢ်ဆီၣ်သနံး, လၢဖိဆါ, လၢမါဆါ, လၢတၢ်ကီတၢ်ခဲသ့ၣ်တဖၣ်အံၤအဃိန့ၣ်, မ့ၢ်တနံၤညါအံၤ ပတၢ်ပာ်သး ပကပာ်ဒံးပာ်ကမၣ်ဘၣ်ပမါဧါ, ပကပာ်ဒံးပာ်ကမၣ်ဘၣ်ပဖိဧါ, တၢ်သ့ၣ်တဖၣ်အံၤအဖီခိၣ်န့ၣ် တနံၤညါအံၤကစၢ်ယွၤမၤကွၢ်ပှၤန့ၣ်လီၤ. ယနာ်လၢပဝဲသ့ၣ်ကိးဂၤဒဲး ပကဘၣ်ကျဲးစၢးလၢတၢ်ဂ့ၢ်တခါအံၤထီဘိန့ၣ်လီၤ. ခံခါတခါ, ကစၢ်ယွၤမၤကွၢ်ပှၤ ဖဲတၢ်မုၢ်လၢ် လၢာ်ဒီးသးလီၤဘှံးအခါစ့ၢ်ကီး, ကစၢ်ယွၤအဲၣ်ဒိး ကစၢ်ယွၤကွၢ်ဝဲဒၣ်ပှၤတဂၤအံၤအတၢ်ပာ်သးလၢအဝဲဒၣ်အဖီခိၣ်န့ၣ်လီၤ. အဃိန့ၣ် ပမ့ၢ်ကွၢ်ဝဲဒၣ် တနံၤအံၤပှၤကညီဒ်အတၢ်မုၢ်လၢ်လၢာ်သ့လီၤ, အကျဲကတၢၢ်သ့လီၤ. ဘၣ်ဆၣ်ကစၢ်ယွၤလၢအမ့ၢ်ဒၣ်ပကစၢ်အံၤန့ၣ် အဝဲဒၣ်အိၣ်ဒီးတၢ်မုၢ်လၢ်အါမး လၢပမ့ၢ်ကွၢ် ယံးရမံယၤ 29 အဆၢဖိ 11 န့ၣ် အဝဲဒၣ်ပာ်ဖျါစ့ၢ်ကီးဝဲဒၣ် အဂ့ၢ်ဒ်အံၤ, ယွၤအိၣ်ဒီးတၢ်ကူးလၢပဂီၢ်, တၢ်ကူးဘၣ်ဃးဒီးတၢ်ဃူတၢ်ဖိး, တၢ်ကူးဘၣ်ဃးဒီးတၢ်အၢတမ့ၢ်ဘၣ်, ဒ်သိးအကတၢၢ်အိၣ်ဒီးတၢ်မုၢ်လၢ်န့ၣ်လီၤ. ဒီးသၢခါတခါန့ၣ် တဲဒၣ် ကစၢ်ယွၤမၤကွၢ်ပှၤ လၢပတၢ်ကျဲးစၢးတလၢထီၣ်ပှဲၤထီၣ်အခါန့ၣ်, တနံၤညါအံၤ ပဝဲသ့ၣ်တဖၣ် ပတၢ်ပာ်သူၣ်ပာ်သးလၢအဖီခိၣ်ဒ်လဲၣ်. လီၤလီၤဖဲ ပတၢ်ကျဲးစၢးမ့ၢ်တကဲထီၣ်န့ၣ် ပဝဲသ့ၣ်တဖၣ်ပာ်ဒံးပာ်ကမၣ်ဘၣ်ကစၢ်ယွၤဧါ. တၢ်သ့ၣ်တဖၣ်အံၤစ့ၢ်ကီး ကစၢ်ယွၤကွၢ်ဝဲဒၣ်ပတၢ်ပာ်သူၣ်ပာ်သးန့ၣ်လီၤ. လွံၢ်ခါတခါ, ဖဲပအိၣ်ဒီးကျိၣ်စ့တၢ်ကီတၢ်ခဲအခါန့ၣ်, တနံၤညါအံၤ ပဝဲသ့ၣ်တဖၣ် ပတၢ်ပာ်သူၣ်ပာ်သးလၢကစၢ်ယွၤအဖီခိၣ် မ့ၢ်တၢ်ဆီတလဲသး, မ့မ့ၢ်တခီ ဂၢၢ်ကျၢၤလၢကစၢ်ယွၤအဖီခိၣ်လီၤဧါ, မ့မ့ၢ်တခီ အ့န့ကဒူးကဒံးဘၣ်လၢကစၢ်အဖီခိၣ်ဧါန့ၣ် ကစၢ်ယွၤကွၢ်ဝဲဒၣ်ပတၢ်ပာ်သူၣ်ပာ်သးန့ၣ်လီၤ. တကးဒံးဘၣ် လၢတၢ်အိၣ်ဆူၣ်အိၣ်ချ့, လၢတၢ်အိၣ်ဆူၣ်အိၣ်ချ့ စ့ၢ်ကီးကစၢ်ယွၤမၤကွၢ်ပှၤ လၢဆၢကတီၢ်ဒ်စ့ၢ်ကီးန့ၣ်, မ့ၢ်ပတၢ်ပာ်သးလၢအဖီခိၣ်ဒ်လဲၣ်န့ၣ်, အဝဲဒၣ်မၤကွၢ်ပှၤဒီးပတၢ်ပာ်သးလၢအီၤန့ၣ်လီၤ. လၢခံကတၢၢ်တခါန့ၣ်, လၢတၢ်ဒိကနၣ်အကလုၢ်ကထါန့ၣ်, အဝဲဒၣ်မၤကွၢ်ပဝဲသ့ၣ်တဖၣ်န့ၣ်လီၤ. အဃိန့ၣ် မ့မ့ၢ် နီၢ်မၤရံ အဝဲဒၣ်အဒီပုၢ်ဝဲၢ်ပာ်ဒံးပာ်ကမၣ်အီၤ, အဝဲဒၣ် ပှၤကတဲအီၤအကလုာ်ကလုာ်လီၤ. ဘၣ်ဆၣ်တမံၤညါအံၤတၢ်လၢအဝဲသိၣ်လိပဝဲသ့ၣ်တဖၣ်န့ၣ်, အဝဲဒၣ်အိၣ်လၢတၢ်တီလီၤကဒုကျိာ်လၢကစၢ်ယွၤအမဲာ်ညါ, ဒီးတနံၤအံၤတၢ်ဒိကနၣ်ကစၢ်ယွၤအကလုၢ်ကထါ လၢတၢ်သးစၢၢ်ဆၢအပူၤန့ၣ်လီၤ. အအံၤမ့ၢ်တၢ်တခါလၢတနံၤအံၤ တၢ်ဒိးစဲးလၢပဘၣ်လဲၤခီဖျိအီၤန့ၣ်လီၤ. အဃိန့ၣ်တနံၤအံၤန့ၣ် တုၤယကွၢ်က့ၤ ယမၤလိ study က့ၤလံာ်စီဆှံတဆၢအံၤအဂ့ၢ်န့ၣ်, ကစၢ်ယွၤန့ၣ် ဘၣ်ဝဲဒၣ်အသးလၢ ပှၤအိၣ်ဘှံးလၢအမဲာ်ညါ ဒီးဒိကနၣ်အကလုၢ်န့ၣ်လီၤ. တၢ်အိၣ်ဘှံးလၢကစၢ်ယွၤအမဲာ်ညါဒီးဒိကနၣ်အကလုၢ်လီၤ. အဃိန့ၣ် တၢ်ဆီၣ်သနံးတၢ်ကီတၢ်ခဲသ့ၣ်တဖၣ် ကအိၣ်မုာ်စါထဲလဲၣ်. ထါစံးထီၣ်ပတြၢၤ 46 ဆၢဖိ 10 တဲဒၣ်လဲာ် အိၣ်ဃိကလာ်ဒီး သ့ၣ်ညါလၢ ယမ့ၢ်ယွၤတက့ၢ်. အအံၤမ့ၢ်တၢ်တခါလၢ နီၢ်မၤရံ အဝဲဒၣ်အိၣ်လၢကစၢ်ယွၤအမဲာ်ညါလၢသးဒ်န့ၣ်လီၤ. မ့မ့ၢ် နီၢ်မၤသးအီၤန့ၣ် အဝဲဒၣ်အိၣ်လၢကစၢ်ယွၤအမဲာ်ညါ လၢတၢ်ပာ်ဒ့ၣ်ပာ်ကမၣ်ဒီးတၢ်သူၣ်ကိၢ်သးဂီၤန့ၣ်လီၤ. အဃိလၢခံကတၢၢ်န့ၣ် တၢ်အိၣ်လၢကစၢ်ယွၤအမဲာ်ညါ ဒီးတၢ်ပာ်သူၣ်ပာ်သးလၢအဘၣ်ကစၢ်ယွၤအသးန့ၣ် ဟဲစိာ်ဒီးတၢ်ဆိၣ်ဂ့ၤဒ်လဲၣ်န့ၣ် ပမ့ၢ်ကွၢ်ဒၣ်ဖဲ 1 ၡမူၤအ့လး အဆၢဒိၣ် 18 န့ၣ် ပကထံၣ်ဘၣ်ဝဲဒၣ်တၢ်ဂ့ၢ်တခါအံၤန့ၣ်လီၤ. ပမ့ၢ်ကွၢ်ဒၣ်ဖဲန့ၣ် မ့ၢ်ဝဲဒၣ် 1 မိၤၡ့ 18 ပကထံၣ်ဘၣ်ဝဲဒၣ်ဖဲန့ၣ် လၢမ့ၢ်ဒၣ် စီၤအၤဘြၤဟၣ် အဝဲဒၣ် ယွၤလီၣ်ဖျါထီၣ်အသးလၢ မၤမရ့အသ့ၣ်ထိဖး ဖဲမုၢ်ကိၢ်ထီၣ် အခီပညီန့ၣ်ကမ့ၢ်ဒၣ် လၢမုၢ်ဟဲထီၣ် ဒီးဘၣ်သ့ၣ်သ့ၣ် အဝဲကမ့ၢ်အီၣ်ဂီၤတၢ်အီၣ်ဝံၤဆၢကတီၢ်န့ၣ် ဆ့ၣ်နီၤဒၣ်လၢ သ့ၣ်ထိဖးတကိးအဖီလာ် ဒီးကကွၢ်စိတၢ်အခါန့ၣ် ထံၣ်ဝဲဒၣ် ပှၤသၢဂၤ ပှၤတမှံၤသၢဂၤ ဟးဝဲဒၣ်လၢကျဲမုၢ်ခိၣ်လီၤ. စီၤအၤဘြၤဟၣ်တထံၣ်ဘူးအီၤနီတဘျီဘၣ်. ဘၣ်ဆၣ်ဖဲအဟဲဘူးထီၣ်ဒီးတဲဝဲဒၣ်ဒ်လဲၣ်, ယကစၢ်သ့ၣ်ဧၢ, ယမ့ၢ်ဘၣ်ဘျုးလၢသုမဲာ်ညါန့ၣ် လဲၤပူၤကွံာ်ယၤတဂ့ၤ. ဟဲနုာ်လၢနကုၢ်နပှၤအအိၣ်တက့ၢ်. ဖဲန့ၣ်ဟံၣ်တအိၣ်ဒံးဘၣ်. ဖဲန့ၣ်အိၣ်ဒံးဒၣ်ဒဲပူၤလီၤ. ဘၣ်ဆၣ်တနံၤညါအံၤ စီၤအၤဘြၤဟၣ် အဝဲဒၣ်ကွဲမုာ်ဒၣ်ပှၤတမှံၤသၢဂၤအံၤ လၢကဟဲအိၣ်လၢအအိၣ်, ဒီးတဲဝဲဒၣ်ဒ်လဲၣ်, ပျဲပှၤဟဲစိာ်ထံတစဲး, ဒီးသ့ကွံာ်သုခီၣ်, ဒီးအိၣ်ဘှံးလၢ်လၢ ဖဲန့ၣ်တဲတၢ်မနုၤအဖီလာ်လဲၣ်, သုထံၣ်ဧါ. 18 အဆၢဖိ 4 န့ၣ်တဲလဲၣ်, ဒီးအိၣ်ဘှံးလၢ်လၢ သ့ၣ်အဖီလာ်န့ၣ်တက့ၢ်. ဟံၣ်မးတအိၣ်, အိၣ်ဒၣ်လၢသ့ၣ်အဖီလာ်, ဒီးယကဟဲစိာ်န့ၢ်ကိၣ်တကူၣ်, ကိၣ်ဒီးမၤဘၣ်မလဲၣ် တၢ်မတၤတဂၤ ဂီၤခီအီၣ်တၢ်မ့ၢ်ဝံၤဘျီ မတၤကပာ်တ့ၢ်နၤလၢပှဲၤလဲၣ် မ့ၢ်တသ့ၣ်ညါဆိန့ၣ်, ဘၣ်ဆၣ်တၢ်လၢယမၤလိန့ၢ်တၢ်တခါန့ၣ် အဝဲဒၣ်တၢ်ကတဲာ်ကတီၤမ့ၢ်တအိၣ်နာ်က့, တၢ်လၢအအိၣ်ဒီးအီၤအံၤန့ၣ်, လၢပှၤတမှံၤအဂီၢ်န့ၣ် တၢ်လၢအဝဲဒၣ်တဲဝဲဒၣ်သ့န့ၣ်တၢ်မနုၤလဲၣ်, ဟဲအူကီထံ, အံၤခါန့ၣ်ပတဲသ့လီၤကွၢ်ဒဲးလီၤသဲး, ကိၣ်ဖိလၢအအိၣ်တ့ၢ်တကူၣ်န့ၣ်ဘၣ်မနုၤလဲၣ်, အီၤ, ဒီးခီဒံးခီဒံး ယကတဲာ်ကတီၤန့ၢ်သုတၢ်မနုၤလဲၣ်, တၢ်အီၣ်လၢသုကအီၣ်, ဒီးဖဲသုခီၣ်ယၤအခါန့ၣ် တၢ်ကတိၤဖိလၢအသူဝဲဒၣ်လံာ်စီဆှံသူဝဲမုၢ်မး, ပကွၢ်စးဖဲအဆၢဖိ 5, 18 အဆၢဖိ 5, 1 မိၤၡ့ 18 အဆၢဖိ 5 တဲလဲၣ်, ဒီးယကဟဲစိာ်ကိၣ်တကူၣ်, ဒီးမၤမုာ်ထီၣ်က့ၤသုသးတက့ၢ်. လၢခံက့ၤဒီး သုကလဲၤဘၣ်ဒံးတၢ်လၢ သုကလဲၤဘၣ်ဒံးတၢ်လီၤ. အဂ့ၢ်ဒ်အံၤ, မ့ၢ်သုဟဲလံဆူသုကုၢ်သုပှၤအအိၣ်လံဒီး, စံးဝဲဒၣ်, ဒ်န့ၣ်အသိး, မၤဒ်နစံးတၢ်အသိးန့ၣ်တက့ၢ်. စီၤပထံၣ်ဘၣ်လၢပှၤတမှံၤသၢဂၤအံၤန့ၣ်, တၢ်ကွဲတမ့ၢ်တၢ်ကွဲလီၤလီၤဆီဆီဘၣ်ကွၢ်. အိၣ်ဒၣ်ဟဲအိၣ်ကဒုလၢသ့ၣ်ဖီလာ်, ဒီးအိၣ်ထံ, သ့သုခီၣ်, တကးဒံးဘၣ်တၢ်မနုၤလဲၣ်, ကိၣ်ဖိလၢအအိၣ်တကူၣ်န့ၣ်ဘၣ်မနုၤလဲၣ်, အီၤ, ဘၣ်ဆၣ် အိၣ်ဖဲအံၤလၢတၢ်မနုၤလဲၣ်, တၢ်မၤမုာ်သုသး လၢလၢပှဲၤပှဲၤမ့ၢ်ဘၣ်တၢ်မနုၤလဲၣ်, ဟးထီၣ်န့ၣ်တက့ၢ်. ဖဲန့ၣ်ယကပထံၣ်ဘၣ်ဝဲဒၣ်, အဝဲတသ့ၣ်ညါစ့ၢ်ကီးလၢယွၤအကလူးသ့ၣ်တဖၣ်ဘၣ်. ဘၣ်ဆၣ်ခီဖျိလၢ အဝဲဒၣ်ကွဲမုာ်ဝဲဒၣ်လၢသ့ၣ်ထိဖးတခိၣ်အံၤအခီၣ်ထံးဖဲန့ၣ်, သ့ၣ်တခိၣ်အခီၣ်ထံးဖဲန့ၣ်, ပကထံၣ်ဘၣ်ဝဲဒၣ် ဖဲကလူးသ့ၣ်တဖၣ်အိၣ်မၤမုာ်အသးဝံၤန့ၣ် ကလူးသ့ၣ်တဖၣ်သံကွၢ်အီၤ, နမါနီၢ်စၤရဲန့ၣ်အိၣ်ဖဲလဲၣ်, နီၢ်စၤရါန့ၣ်အိၣ်ဖဲလဲၣ်. ဖဲန့ၣ်တဲဝဲဒၣ်ဒ်လဲၣ်, အိၣ်လၢတၢ်လီၢ်ခံဒဲအပူၤန့ၣ်လီၤ. ဒီးကလူးသၢဂၤအီၣ်ဘၣ်ဃီတၢ်မနုၤလဲၣ်, အီၣ်ဘၣ်ဃီကိၣ်ဖိတကူၣ်, ဒီးအိၣ်ဘၣ်ဃီထံဖိတခွး, ဒီးဘၣ်သ့ၣ်သ့ၣ်ကသ့ဃီအခီၣ်ဖိ, တမ့ၢ်တၢ်လီၤဘီလီၤမုၢ်လၢတၢ်တူၢ်လိာ်ဘၣ်. မၤသးသးန့ၣ်တၢ်မနုၤလဲၣ်, စေတနာအပှဲၤလီၤ. ဒီးကလူးသၢဂၤန့ၣ် ပမ့ၢ်ကွၢ်လၢပယီၤလံာ်စီဆှံတဲ ဤနေရာ၌ အမောဖြေပြီးမှ သွားလိုရာကို သွားပါမော့ တဲဝဲဒၣ်ဒ်န့ၣ်. ဖဲပကထံၣ်ဘၣ်ဝဲဒၣ် တနံၤညါအံၤ ပအိၣ်လၢကစၢ်ယွၤအမဲာ်ညါန့ၣ် တမ့ၢ်ထဲပမီကဖံးအဂီၢ်ဘၣ်နီၤ. ပအိၣ်လၢကစၢ်ယွၤအမဲာ်ညါန့ၣ် တမ့ၢ်ထဲပဝဲသ့ၣ်တဖၣ် ပတၢ်ဝံတၢ်ယိာ် ပကဟဲပာ်ထီၣ်လၢကစၢ်ယွၤအမဲာ်ညါ, ကစၢ်ယွၤစ့ၢ်ကီးဘၣ်မနုၤလဲၣ်, ကမၤအိၣ်စ့ၢ်ကီးဝဲဒၣ်လၢ ပတၢ်ကွဲမုာ်အီၤလၢပသးပူၤဒ်သိးတၢ်မနုၤလဲၣ်, အဝဲပခိၣ်ကစၢ်ခရံာ်အမီဆိးဒီး ပခိၣ်ကစၢ်ခရံာ်အမီဆိး, ဘၣ်ဆၣ်စီၤအၤဘြၤဟၣ်အဃိဘၣ်မနုၤလဲၣ်, ကစၢ်ယွၤအမိၢ်ပျ့ၤ, တမ့ၢ်လၢတၢ်အီၣ်ဒိၣ်ဒိၣ်မုၢ်မုၢ် ဘၣ်ဆၣ်လၢသးအံၤတၢ်တူၢ်လိာ်အဃိန့ၣ် ပထံၣ်ဘၣ်ကစၢ်ယွၤဆိၣ်ဂ့ၤအီၤဒၣ် မ့ၢ်တတၢ်, ယစ့စါကွၢ်အိၣ်ဒီးထံတခွး, ဒီးကိၢ်ဖိတကူၣ်, ဘၣ်ဆၣ်ကစၢ်တဲ ခဲငါတနံၣ်ဒ်အံၤဆၢကတီၢ်န့ၣ် နကထံၣ်ဘၣ် နမါနီၢ်စၤရၤစီၤအဖိလီၤ. နီၢ်စၤရၤကနံၣ်ဒီးခံ, မ့ၢ်တဲဒီးဂိၢ်ထူၣ်တလီၢ်, နီၢ်စၤရၤကနံၣ်ဒီးခံ, ကနံၣ်ဒီးသီခံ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 လၢအခန်းပူၤ, ဖဲလီၤတဲ နီၢ်စၤရၤ နနံၤဘၣ်မလဲၣ်, ယတနံၤဘၣ်န့ၣ်, နမ့ၢ်တနာ်နာ်က့ ကစၢ်ယွၤကမၤလၢထီၣ်ပှဲၤထီၣ်အပျ့ၤဒီးလၢခံတနံၣ်ဒီး မ့ၢ်တၢ်လၢထီၣ်ပှဲၤထီၣ်န့ၣ်လီၤ. အဃိန့ၣ်တနံၤညါအံၤန့ၣ် ပဝဲသ့ၣ်တဖၣ် ပကွဲမုာ်ကစၢ်ယွၤမ့ၢ်လံ, ပကွဲဘါယွၤမ့ၢ်လံ, ဘၣ်ဆၣ်ဝဲဝၤတဘျီလီၤ မ့ၢ်သးကွဲဘါယွၤ ပအ့ၣ်လိာ်ပသးဝံၤမး ပဘါယွၤန့ၣ် ခးများများလီၤ. ကဲ ပကွဲဘါယွၤ အဆိကတၢၢ် ပြဿနာ န့ၣ်ဒၣ် ပကဒိးတၢ်မလဲၣ်, စးထီၣ်ဖဲန့ၣ်စကားများလံ. ယဲဒ်ယကြိုက်တာ တၢ်အီၣ်တၢ်အီ ဒ်သိးယဲယကြိုက်သိး ယဲယကြိုက်တာ တၢ်ကပီၤ, တၢ်ကပီၤဒီးတၢ်တိၤလီၤ. မ့မ့ၢ်မူဖိမိၢ်န့ၣ် တဘၣ်မၤဒံးဘၣ်, နဘၣ်ကွၢ်လၢပှၤအီၣ်ကွၢ်ဒီးကသ့အီၤ, ဖဲဘျီန့ၣ် ယသးဘါယွၤမ့ၢ်နသးဘါယွၤလဲၣ်, စးထီၣ်လံ, ဖဲဘျီဘၣ်လဲၣ်, နသးဒီတနၤဖဲန့ၣ် ဘၣ်က့ၤဃ့ဝံတၢ်စူၢ်ထီၣ်သးလၢမနၤဃီ, ပသးကဘါယွၤနီၤ တမ့ၢ်ပသးကအီၣ်ရၢတၢ်ဘၣ်နီၤ, လီၢ်ခံတနံၤမၤဒီး ဟဲထီၣ်ဒီးလံ, တၢ်ဂ့ၢ်တခါန့ၣ် အဃိသတးယတဲတၢ်အခဲအံၤန့ၣ် တၢ်ဂ့ၢ်တခါအံၤကပၤ, နီၢ်မၤရံဒီးနီၢ်မၤသးအဟံၣ်န့ၣ်ကပၤ, တၢ်နကတူၢ်လိာ်ကစၢ်ခရံာ်န့ၣ် ကဲပကဒီးလဲၣ်, အိ မၤမၤဧၢ တၢ်ဖဲတၢ်မိၣ်ဒီးသးဒီး ကစၢ်ခရံာ်ဟဲအိၣ်လၢပအိၣ်မးမလဲၣ်, မ့ၢ်ဒၣ်ပကကနၣ်ကလုၢ်လီၤတမ့ၢ်, ဘၣ်ဆၣ်ပဝဲသ့ၣ်တဖၣ် တဘျီဘျီဂၤလၢနီၢ်မၤသးန့ၣ် တဘျီဘျီအဃိသတးန့ၣ် အတံၤတဂၤတဲ သးမ့ၢ်သးဘါယွၤတဘျီန့ၣ် အစှၤကတၢၢ်နညါဒီးသးအ့ၣ်လိာ်သးတနွံမးဘါဘၣ်ယွၤ, တၢ်တအ့ၣ်လိာ်ဘၣ်သးလၢကကွဲသရၣ်မတၤလဲၣ်, နးစၢၤဘၣ် အါတက့ၢ်လီၤ, ကဒီးအီၣ်တၢ်မနုၤလဲၣ် ဒီးပြဿနာဖိန့ၣ်ထီၣ်ဝဲဒၣ်လီၤ. ဘၣ်ဆၣ်စီၤအၤဘြၤဟၣ်တူၢ်လိာ်ဘၣ်ရှဲလီၤ, ဒီးအီၣ်တၢ်ကလူးဖိထံတခွး အိၣ်ဒၣ်ကိၢ်ဖိမးတဝးလီၤ. တၢ်အရ့ဒိၣ်ဒီးတဲ အိၣ်ဘှံး အိၣ်ဘှံးဖံး, ဒီးမၤမုာ်သုသးမံမးလဲၣ်. အဃိန့ၣ်တနံၤအံၤပဝဲသ့ၣ်တဖၣ် ကစၢ်ယွၤဒ်နဟဲဆူအိၣ်ဒီး ကယဲၢ်နတၢ်ဝံတၢ်ယိာ်ဒ်အဝဲဟံးအမူဒါခဲလၢာ်ကွၢ်, ကယဲၢ်နတၢ်ကိၢ်တၢ်ဂီၤတၢ်ကီတၢ်ခဲ ဟံးအမူဒါခဲလၢာ် ဘၣ်ဆၣ်အိၣ်တ့ၢ်တခါဖိလီၤ. ကစၢ်ယွၤအမိၢ်ပျံၤ လၢဟဲအိၣ်လၢနဟံၣ်ပူၤဧါ, ကစၢ်ယွၤအမိၢ်ပျံၤ လၢဟဲအိၣ်ဝဲဒၣ်လၢနတၢ်ကွဲမုာ်အီၤတဘျီယၤ, ကစၢ်ယွၤအမိၢ်ပျံၤကစီဒီ လၢတနံၤညါအံၤ နတၢ်အိၣ်ဒီးအီၤဧါ. မ့မ့ၢ်ဒ်သိးနီၢ်မၤရံဒ်န့ၣ် တနံၤညါအံၤ ကစၢ်ယွၤအမိၢ်ပျံၤဝဲဒၣ်န့ၣ်လီၤ. အဃိန့ၣ်တနံၤညါအံၤ ပဝဲလၢမ့ၢ်ကစၢ်အဖိမုၣ်ဖိခွါသ့ၣ်တဖၣ် ပကဘၣ် ပမ့ၢ်စံးဘျုးဒီးပသးလီၤ တၢ်ဘျုးလီၤ, တၢ်ဘျုးခံခီယၢ်ဘး အါတက့ၢ်ပသုတၢ်ကတိၤဃိန့ၣ်အသိးန့ၣ်, တနံၤညါအံၤစ့ၢ်ကီး ကစၢ်ခရံာ်ဟဲဝဲဒၣ် လၢနီၢ်မၤသးအဟံၣ်န့ၣ်, မ့မ့ၢ်လၢနီၢ်မၤသးအဃိ အဝဲမိၢ်တဖျံးဘူး, ဘၣ်ဆၣ်ခီဖျိလၢနီၢ်မၤရံ တဲဝဲဒၣ် အဝဲဒၣ် ယူးယီၣ်ကစၢ်ယွၤ, ဒီးအဝဲဒၣ် တူၢ်လိာ်ဝဲဒၣ်လၢတၢ်ဒိကနၣ်ကစၢ်အကလုၢ်အဃိန့ၣ်, လံာ်စီဆှံကဲပကဖးအကတၢၢ်ဖိန့ၣ်တဲလဲၣ် လူၤကၣ်အဆၢဒိၣ် 10, ဒီးပကထံၣ်ဘၣ်တၢ်ဒိကနၣ်ကစၢ်အကလုၢ်ကထါဒီးတၢ်အိၣ်လၢကစၢ်အမဲာ်ညါန့ၣ်, ကစၢ်ယွၤဒိလီၤတုၤလၢတၢ်ဂ့ၢ်ထဲလဲၣ်န့ၣ် ပကကွၢ်ဝဲဒၣ်ဖဲန့ၣ်တဲဒၣ်ဒ်လဲၣ်. 41 န့ၣ်တဲဒၣ်ဒ်လဲၣ်. လူၤကၣ် 10:41 တဲလဲၣ်. ဒီးယ့ၣ်ၡူးကတိၤဆၢတၢ်ဒီးစံးဘၣ်အီၤ, နီၢ်မၤသးဧၢ, နီၢ်မၤသးဧၢ, နဲဒၣ်အံၤ နဘၣ်ယိၣ်တၢ်, ဒီးနသးကိၢ်တၢ်လၢတၢ်အါမံၤအဃိလီၤ. ဘၣ်ဆၣ်ဒီး တၢ်လၢပှၤကြၢးန့ၢ်ဘၣ်ဝဲန့ၣ် အိၣ်တမံၤလီၤ. ဒီးနီၢ်မၤရံ ဃုထၢလံတၢ်အဂ့ၤတမံၤန့ၣ် လၢပှၤတဟံးထီၣ်ကွံာ်ဘၣ်လၢအီၤနီတဂၤဘၣ်. တၢ်အီၣ်လၢနကတဲာ်ကတီၤနၢ်စံၣ်ဘီသ့, တၢ်အီၣ်လၢနကတဲာ်ကတီၤန့ၣ်ဘၣ်မလဲၣ်, အခံကျးသ့, ဟီသ့, ဘျါသ့လီၤ. မ့မ့ၢ်တၢ်လၢယဟဲလၢသုအိၣ်ခဲအံၤ လၢယတဲသုန့ၣ် မတၤမးဟံးကွံာ်တသ့ဘၣ်. အဃိန့ၣ်တနံၤညါအံၤန့ၣ် နီၢ်မၤရံ မၤဝဲဒၣ်တၢ်အဂ့ၤတခါ လၢမတၤမးဟံးကွံာ်တသ့ဝဲဘၣ်လၢအမ့ၢ်ဝဲဒၣ်တၢ်မနုၤလဲၣ်, တၢ်ယူးယီၣ်ယွၤ, ဒီးတၢ်ဒိကနၣ်အကလုၢ်န့ၣ် မ့ၢ်တၢ်လၢကစၢ်ယွၤအမိၢ်ဖံးဝဲဒၣ်လီၤ. အဃိန့ၣ်တနံၤညါအံၤ ပဝဲသ့ၣ်တဖၣ်မၤလိကစၢ်ကလုၢ်ကထါန့ၣ် သုမ့ၢ်ဖဲမၤလိ Bible study တဂ့ၤ, လၢမၤလိကစၢ်ကလုၢ်ကထါအဃိ ကစၢ်ယွၤစ့ၢ်ကီးဘၣ်မနုၤလဲၣ်, ကဲ ပကတဲအီၤစ့ၢ်ကီး, ကစၢ်ယွၤစ့ၢ်ကီးဘၣ်မနုၤလဲၣ်, အမိၢ်ဖံးဝဲဒၣ် လၢပဝဲသ့ၣ်တဖၣ်တမ့ၢ်ထဲ နီၢ်မၤသးအတၢ်မၤလိလံာ်စီဆှံဘၣ်နီၤ, တၢ်မနုၤလဲၣ်, နီၢ်မၤရံ အတၢ်အိၣ်လၢကစၢ်ယွၤအမဲာ်ညါလၢအမ့ၢ်ဒၣ် တၢ်ယူးယီၣ်ပာ်ကဲ ဒီးတၢ်ဒိကနၣ်မူထွဲအံၤန့ၣ် မ့ၢ်တၢ်တခါလၢ ကစၢ်ယွၤဟဲဝဲဒၣ်မုာ်, ဒီးကစၢ်ယွၤအသးမုာ်ဝဲစ့ၢ်ကီး လၢတၢ်ဂ့ၢ်အံၤန့ၣ်လီၤ. ယနာ်လၢတဟါညါအံၤ လၢကစၢ်ယွၤအဃိဒ်ပတဒဲလၢၤဘၣ်. အဂ့ၢ်ဒ်လဲၣ် ကစၢ်ယွၤမၤလၢမၤပှဲၤပှၤထီဘိလီၤ. လၢပဃိ ကစၢ်ယွၤအမိၢ်ကဖံးကီးလၢပဝဲသ့ၣ်တဖၣ် ပဒိကနၣ်အကလုၢ်ဒီး မူထွဲအီၤလၢတၢ်ယူးယီၣ်ပာ်ကဲန့ၣ်တက့ၢ်. တၢ်ဘျုးဒိၣ်မးလီၤ.